Welcome to Saw Karen Storybook. ကဲ ကဲ ဂီၤနံၤဟါနၤလၢအဂ့ၤကိးဂၤဒဲးနီၤ ဒီပုၢ်ဒီဝဲၢ် ပှၤကနၣ်တၢ်ဖိသ့ၣ်တဖၣ် တကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ ဒီး Saw Karen Storybook န့ၣ် အဃိန့ၣ်ဒီးတကတီၢ်ညါန့ၣ်ဒီး ယဟဲက့ၤန့ၣ် ယကတဲပျးန့ၢ်ကဒီးသု မိၤဆိဖးဒိၣ်ဖုတကုာ်, မိၤဆိဖးဒိၣ်ဖုတကုာ် အကိးန့ၣ်ယဲၢ်ကိးတကိး အဃိန့ၣ်ဒီး တချုးလၢပလဲၤလၢတၢ်တဲလၢဖုတကုာ်အဂ့ၢ်အကျိၤဒံးဘၣ်န့ၣ် ယသးအိၣ်တဲဘၣ်ယဲဒၣ်လၢ Happy Mother Day နီၤ လၢမိၢ် လၢဟီၣ်ခိၣ်ချၢဃံဒီတဖျၢၣ်ညါ တနီၤနီၤဒ်ယဆိကမိၣ်မိၢ်ညါဘီၣ်ဂ့ၤညါပှၢ်ဂ့ၤဒုး ကနၣ်ယတၢ်တဲကအိၣ်လီၤ. အဃိန့ၣ်ဒီး ပှၤလၢကနၣ်ယတၢ်တဲကိးဂၤဒဲး မ့ၢ်မိၢ်မ့ၢ်ဂ့ၤ မ့ၢ်ဖိမ့ၢ်ဂ့ၤ လၢမ့ၢ်အိၣ်ဒံးဒီးမိၢ်နီၤ မ့ၢ်အိၣ်ဒံးဒီးဖိ လၢဖိလၢနၢ်ဟူဘၣ်တၢ်ကတိၤအံၤန့ၣ် ဆၢလၢသုကသူၣ်မံသးမုာ် မ်မိၢ်မုၢ်နံၤန့ၣ်နီၤ ကဟဲကၠီၣ်နံၤကယဲၢ် မ့ၢ်မိၢ်လၢဟီၣ်ခိၣ်ဒီဖျၢၣ် လၢကလၢပှဲၤလၢတၢ်အိၣ်ဆူၣ်အိၣ်ချ့ ကလၢပှဲၤလၢတၢ်ဂံၢ်တၢ်ဘါ ကလၢပှဲၤဒီးတၢ်သူၣ်ခုတၢ်သးဖှံ တၢ်သူၣ်ဖှံသးညီထီဘိ အဝဲန့ၣ်မ့ၢ်တၢ်ဆၢဂ့ၤဆၢဝါဘၣ် ကပှၤဒိကနၣ်တၢ်ဖိလၢအိၣ်ဒီးမိၢ် မ့ၢ်ဂ့ၤ လၢကဲဝဲဒၣ်မိၢ်မ့ၢ်ဂ့ၤ လၢကနၣ်ယတၢ်တဲန့ၣ် မ်ယွၤကဆိၣ်ဂ့ၤန့ၢ်သုကိးဂၤဒဲးနီၤ Happy Mother Day ဒီးမ့မ့ၢ်လၢတကတီၢ်အံၤဒီး ပကလဲၤညီလၢဖုတကုာ် အကူးယဲၢ်ကိးတကိးန့ၣ် အဂ့ၢ်အကျိၤန့ၣ်လီၤ. ပှၤနၢ်တဘျီဒ်န့ၣ် တၢ်တဲဝဲဖုတကုာ်ဒီးသရၣ်ဖိဖဲန့ၣ် ဒီးအပျဲၢ်ဖိဖဲန့ၣ်လွံၢ်ဂၤန့ၣ် နသုသ့ၣ်ယဲၢ်ဂၤဃုဂၤန့ၣ် လဲၤကဒီးဝဲဆူညါနၤ ပှၤလဲၤ လဲၤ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  ပှၤလၢကျဲခါန့ၣ်တဲတသ့လၢၤဘၣ်. တိၢ်ဝဲဒၣ်ဒီးထိၣ်ဖိလံၣ်ဖိပှၤ ထိၣ်ဂံၢ်ဆီမံၤတရၢန့ၣ်ဒုး အသုသ့ၣ်န့ၣ်တခးအီၣ်ဝဲက့ၤဘၣ်. ပှၤတၢ်လဲၤ နကဘၣ်ဒီးမုၢ်ထူၣ်န့ၣ် ပှၤတုၤလၢမုၢ်ထူၣ်န့ၣ် ပှၤဝဲတိၢ်ဝဲလၢ နဝးကျါတတီၤနၤ ပှၤဝးကျါတတီၤန့ၣ်ဒုး ကွၢ်တၢ်လၢမဲာ်ညါန့ၣ်တဲတသ့လၢၤဘၣ်. သရၣ်ဖိတဂၤန့ၣ် ကးဝဲ ဟ့ၣ် နဖု ဒီးနတၢ်န့ၣ် ဒီးဝးကျါမ့ၢ်ဝးရၤလံ တၢ်တဲအီၤဖု ပုၢ်တလ့ၣ်မ့ၢ်ကွၢ်ယၤ တၢ်တဲအီၤဖုလံ တၢ်လီၢ်ဝဲဒုးဖုဒုးတဟဲဘၣ်နီတဘျီက့ၤဘၣ် ဒ်သိးဖုတဲနၤအသိးလီၤ. လ့လ့တပၤဒုး အဃိန့ၣ်ဒီးတမံၤဂ့ၤတမံၤဂ့ၤန့ၣ် ပမ့ၢ်လဲၤလၢဝးကျါဒုး ဆိကမိၣ်ဒုး မၤသးဒုးကကိးညါတစဲးဖိမး ဘၣ်မနုၤဃိလဲၣ် ပကွၢ်မူခိၣ်ဟီၣ်ခိၣ်ကဖျါ တၢ်ဝးဒီးဘၣ်သ့ၣ်သ့ၣ်အလၣ်မ့ၢ်တီၢ်ဒုးတဲတသ့ဘၣ်ကဲ ပတမၤယံာ်မၤနီၢ်ပသးဘၣ်ဖုတဲပလဲၤညီတခီ ပှၤတဘျီန့ၣ် အသုသ့ၣ်န့ၣ် တပျ့ၤလီၤဝဲဝးကျါန့ၣ် လဲၤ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 လီၤဝဲယီၢ်လီၤဝဲလၢဝးကျါဟီၣ်ကဝီၤန့ၣ် ပှၤဖုတကုာ်န့ၣ်ကိးဝဲ ဝးကျုာ်တရၢဒုးပှၤ နတခိၣ်တခိၣ်ဒိၣ် တခိၣ်တခိၣ်ထီန့ၣ် နလဲၤ လဲၤလဲၤလီၤဖးဖီ ဖုတကုာ်ကွၢ်ဒီးအ့ၣ်ဟ့ၣ် တၢ်တဲအီၤယလံၤဖိပိာ်ဖိသ့ၣ် ဘၣ်ဒီးတနၤညါဒုး ဘၣ်ဆးလီၤလီၢ်ဘၣ်ဆးလီၤကျဲလၢဖဲလၢအသုနၤ ဆးလီၤလီၢ်ဆးလီၤကျဲဖဲသ့အီၤ တၢ်တဲအီၤဖု ဝးကျါလဲၤလဲၤဒီး သးတ့ဒဲဖိဆီၣ်လၢဝးခံတ့သ့ဝဲလဲၣ် တၢ်တဲအီၤဖုတဲဖုကွၢ်လၢတၢ်အိၣ်သးတၢ်ပိာ်အမျိုးဒုး ဒ်သိးလၢဆၣ်ဖိကီၢ်ဖိလၢအဒူအကိၢ်ဒုးတမ့ၢ်လၢကအိၣ်ဘၣ် ဘၣ်ဆၣ်သနာ်က့ဒီးဖုတဲတၢ်ပလီၢ်ဂ့ၤန့ၣ်တၢ်အူ ကဲ တမံၤဂ့ၤတမံၤဂ့ၤ နသုတရၢန့ၣ်ဒီးကဲ လၢညါကၢ်ညါဘီၣ်ဒုးတၢ်ဂ့ၢ်ကဘၣ်ဂ့ၤဝဲသၢ ကလီနံၤဝးန့ၣ် ကလီနံၤဝးန့ၣ် သိၣ်ဝဲကၠူအခိၣ်ဝံၤန့ၣ် ပကပၢၢ်ထီၣ်ပလီၢ် တဘျီန့ၣ်အသုသ့ၣ်ပကလီနံၤဝဲဝးန့ၣ် ကိးဝဲဖဲန့ၣ်ခံခီ ခံခီ ခံခီဝံၤန့ၣ် ဒူၣ်ထီၣ်ဝဲအလီၢ်ဖဲန့ၣ် လၢတနၤအဂီၢ်န့ၣ် ဒ်သိးလၢဂုၢ်သ့ၣ်ဒၣ်ဘီဟဲဝဲတဖျိဘၣ်န့ၣ် ပှၤဒူၣ်ထီၣ်ဝဲအလီၢ်အကျဲဝံၤန့ၣ် တၢ်ဆၢကတီၢ်ဒုးအိၣ်ဒံးဒီး ဒူၣ်ညါနၤ ဖုတကုာ်တဲအီၤပှၤ တၢ်တဲအီၤယလံၤဖိပိာ်ဖိသ့ၣ်ဧၢ, ဖုဒုးဒီးကဟးဆှၣ်နီၣ်တၢ်တစဲးဖိတမှဲဖိ, ဒီးနသုဒီးမ့ၢ်ဖီအီၣ်တ့ၤအီၣ်တၢ် ဒၢးပာ်ထံဒၢးပာ်နိအီၤ, အအိၣ်ဝဲတၢ်န့ၣ်ဘူးဒီးထံဖိကျိဖဲန့ၣ်ကပၤယံၤလီၤ. တဘျီန့ၣ်ဖုတကုာ်န့ၣ်ဟးဆှၣ်, ဖုတကုာ်န့ၣ်ဟးဆှၣ် ဟးဆှၣ်တၢ်ဒုး ဆၣ်ဖိကီၢ်ဖိလၢအဒူအကိၢ်န့ၣ် တထံၣ်ဝဲခီမုၢ်ခီလီၤက့ၤဘၣ် ဒ်သိးထီတံၢ်ထီမံၤ လၢဘီၣ်သိၣ်တၢ်ကဝဲၤတဖျၢၣ်န့ၣ် တထံၣ်ဝဲခီလီၤဘၣ်အဃိဒီး ဆိကမိၣ်ဝဲဒၣ်လၢတၢ်အၢတၢ်သီတမံၤလၢကကဲထီၣ်က့ၤဘၣ် ဝးကျါန့ၣ် အိၣ်တဘျီန့ၣ် ဖုတကုာ်န့ၣ် ပဟဲက့ၤဂီၤဝဲန့ၣ် ပှၤလံၤဖိပိာ်ဖိတရၢန့ၣ် သရၣ်ဖိဒီးပျဲၢ်တရၢန့ၣ် နတၢ်ဖံးတၢ်ညၣ်ဃ့ဒၣ်တၢ်အိၣ်ဒံးဧါ, နပဖီအီၣ်တ့ၤအီၣ်ဃီဝဲဃဲ ဃဲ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 န့ၣ် ပှၤကးဒီးကးက့ၤ, ဖီဒီးဖီက့ၤနၤ, ဖီအီၣ်တၢ်န့ၣ်လိၣ်မၤတ့ၢ်လိၣ်မၤတပၢၢ်ဘၣ်, တဒါဃီဝဲလၢဝးကလုာ်ပူၤန့ၣ်, နၢမူကံၢ်ဆူၣ်တဲဝဲဒၣ်, ပှၤ နဝံၣ်ကတၢၢ်လီၤ, ဖုတကုာ်နၢထီၣ်ဝဲန့ၣ် တအီၣ်ဘၣ်ဒံးဘၣ်န့ၣ် ဝံၣ်လၢထးခိၣ်လံ, တဘ့ၣ်အဖိန့ၣ်ဒီး တၢ်ဖီအီၣ်မ့ၤဖီအီၣ်ထံဝံၤန့ၣ်, နတချုးလၢကၠီၤလီၤမ့ၤအီၣ်ထံဒံးဘၣ်န့ၣ် နဖုတကုာ်ဒီးအဖိအလံၤတရၢန့ၣ် ကၢန့ၢ်ဝဲမ့ၤခိၣ်ထံခိၣ်ကသူခိၣ်ဘီခိၣ်ဝံၤန့ၣ်, ဝဲမၤဝဲဒီးထံတၢ်ပိာ်ထီၣ်ဝဲအလီၢ်အကျဲကၢ်တၢ်ယံာ်လီၤ. ပလုၢ်ထီၣ်ပာ်ထီၣ်တၢ်န့ၣ်, နတၢ်ခူကစၢ်ကီၢ်ကစၢ်ဧၢ, အအံၤန့ၣ် ဖဲမ့ၢ်ဟဲအိၣ်ဘၣ်လၢသုလီၢ်သုကျဲဝံသးစူၤတနၤအံၤဒီး ပကမံတ့ၢ်ဂဲၤတ့ၢ်အီၤဖဲအံၤ, ဒီးအံးဘၣ်ဘၣ်ကွၢ်ပှၤပှၤ ဒုးဘၣ်ပှၤတၢ်အၢတဂ့ၤတၢ်သီတဂ့ၤ, ဒုးထံၣ်ကီးပှၤတၢ်ကီတဂ့ၤတၢ်ခဲတဂ့ၤန့ၣ်, ထုကဖၣ်သးကမဲာ်တၢ်တကူၣ်သ့ၣ်န့ၣ်ဝံၤဒီး ပကၠီလီၤဒီးအီၤသကိးဝဲမ့ၤဝဲန့ၣ်, အီၤတုၤလၢအီၤမ့ၤဝံၤဒီး, တုၤလၢအီၤမ့ၤဝံၤဘျီန့ၣ်ဒီး, အဖုတကုာ်ကွၢ်ဝဲတၢ်ဆၢကတီၢ်ရၣ်နၤ, ဒီးအဝဲန့ၣ်ပဃိကွၢ်လၢထၢၣ်ပူၤဃဲ ဃဲဃဲဒီးသရၣ်တဂၤန့ၣ် တၢ်အိၣ်ဝဲဖဲန့ၣ်အကပၤဆ့ၣ်နီၤပတဲတၢ်ဒီးဖုတကုာ်န့ၣ်, ဖုတကုာ်ဃိ ဃိဃိဃိဒီးတဘ့ၣ်အဖိန့ၣ်အါ နကွၢ်ဝဲအၢ အဘျါအ့ၣ်သ့ၣ်, အကျိချံပှၤသးသ့ၣ်လီၤစှၤလံနၤဧၢ, ဟဲကဲကဲကဲ ယလံၤဖိ, မ့ၢ်နသုဆဲးကွၢ်ကွၢ် နသုကျိချံပှၤသးလိာ်ချံစရံးဖိဘျါအ့ၣ်ရၢန့ၣ် မ့ၢ်အလီၤစှၤမ့ၢ်အအိၣ်ဒံးအါဒံးကဧါ, ပှၤသုသ့ၣ်န့ၣ် ပဃိကွၢ်လီၤထၢၣ်ပူၤဃဲ ဃဲဃဲနၤအါ တၢ်တဲအီၤဖု, လီၤစှၤဖးဒိၣ်ဝဲသ့ၣ်တၢ်ပဟဲလၢကျဲန့ၣ် တၢ်ပခးအီၤထံၣ်ပှဲၤန့ၣ်ဘျီပှဲၤန့ၣ်, ဘျါအ့ၣ်နာ်က့တၢ်တမ့ၢ်လၢပဟဲဝံအီၤလၢခံနွံသၢနွံဒီလါဒီကထိ မ့ၢ်လၢဟဲဝံကုခံကုသၢကုဧဲ, ထၢၣ်ဖိတဖျၢၣ်ကလီၤဒုးကလီၤစှၤဝဲသ့ၣ်, အါ တၢ်တဲအီၤဖုလံဧၢ, နဖုခိၣ်နူာ်ထီၣ်တကွဲးနၤဧၢ, အဒ်န့ၣ် ပကသူလၢကျိဒုး, ပကခးအီၤမုာ်ဒီးတၢ်တသ့ဘၣ်, အဖုန့ၣ်တၢ်ကူၣ်ထီၣ်တကွဲး ဖုကတဲညီချံဒံး သရၣ်ဖိန့ၣ်ကးတၢ်တဲအီၤဖု, တၢ်လၢချံန့ၣ်အကဲမတၤလီၤ, တၢ်တဲအီၤဖုလံ မ့မ့ၢ်လၢချံဒုးနသုအိၣ်လၢခူဒိၣ်ဝ့ၢ်ဒိၣ်ကန့ၣ် သဝီဒိၣ်ကန့ၣ် နသုတသ့ၣ်ညါဘၣ်, နပာ်သးပှၢ်တဲဝဲဒၣ်ဖိသၣ်ညါကၢ်ဒံၣ်ခိၣ်ဘီၣ် ခိၣ်ထံဘီၣ်သးနၢပှၢ်ဘူးလီၤ, ကဲ, ဖုန့ၣ်ကတဲပၠးနသု, တၢ်လၢချံန့ၣ် ဖုတဲနခးအီၤတလိၣ်နဘၣ်တံၢ်လီၤဆဲးထီၣ်ဒ်သိးကျိဘၣ် နဖဲးထီၣ်ဒီးနပျၢ်လီၤဒီးဝံၤလီၤ အလိၤညါသ့နၤ, အလိၤညါဝဲသ့, ပှၤဖုတကုာ်န့ၣ် ပဝါဃီဝဲတၢ်ကပၤန့ၣ် ပတဒါဝဲဒၣ်ဝၣ်ကလုၢ်ဖးပှၤဖဲန့ၣ်တဘိန့ၣ်, နအဲၣ်လီၤဝဲကွၢ်, ကွၢ်ကွၢ်ဝံၤန့ၣ် ပှၤတၢ်အလံၤဖိပှီၤဖိတရၢန့ၣ် အတၢ်လဲၤကျီကၠီအဲၣ်ကၠီန့ၣ် ပှၤ ဖုတကုာ်န့ၣ် ထီၣ်အုးဒီးဝဲဒၣ်ပျံၤဖဲန့ၣ်ယဲၢ်ဘိနၤ, ပှၤပျံၤတရၢန့ၣ်ဆိၣ်တ့ၢ်လၢ်နၤ, ဝဲတဘျီန့ၣ်တုၤလၢ တ့ဝဲချံန့ၣ်ဃဲဃဲဃဲဝံၤန့ၣ်, မ့မ့ၢ်လၢသရၣ်ဖိတဂၤန့ၣ် နဖးပျဲၢ်မၤဒီးထိၣ်ဒံးဘိ ကဆီဒံးဘိဝံၤ ကဆီဒံးဘိပာ်နၤ အဝဲမၤဒီးထိၣ်ဒံးဘိန့ၣ်, ကိးဝဲနီၢ်ဃာ်ဝဲဃဲ ဃဲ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 ဒီးမၤဒီးတၢ်ဂီၤသံအတၢ်ဂီၤမူအဒီးခဲမလူၤအခဲမရၤသ့ၣ်ညါဘၣ်, ဒိးဘၣ်ဝဲတၢ်ဂီၤဃဲ ဃဲဃဲနၤ မ့မ့ၢ်လၢဖုတကုာ်န့ၣ်, တ့ တ့တ့ဝဲချံမိၢ်ပှၢ်န့ၣ် ကဲလီၤနၤ ပှၤဖ့ၣ်ဝဲဒုး ဆိၣ်တံကလံက့ၤလီၤ, ဝဲတဘျီန့ၣ် ပှၤဖးပျဲၢ်ဃီဝဲအဘိလံ နဃီဒီးဃီ, ဃီဃီဃီဝဲအဘိဝံၤန့ၣ်, ဖုတကုာ်န့ၣ် တၢ်တဲဝဲပှၤဟးဒုး ကမၤဒီးထူၣ်ဒီးထါဒီးလၢၢ်ဒီးလ့ဒီးတၢ်ခိၣ်ကၠူကနၣ်အံၤဒီးခံခူၣ်ထါတီကဲသ့, ဝဲဖးပျဲၢ်ပမၤန့ၢ်ဝဲဒၣ်ချံဘိန့ၣ် တၢ်တဲဝဲအိၣ်ညါမးလၢအဘိလၢကယၤညါနၤဧၢ, နတဘျီန့ၣ် ပှၤမၤဝဲဒီးထးန့ၣ် မၤကၠူဝဲခိၣ်ဃဲဃဲဘံဝဲကၠၢ်ကၠၢ်နးနးဒီးလုၢ်ဒီးနဲန့ၣ် မၤတုၤကျုၤန့ၣ် ဟဲဒၣ်ဒီးယလံၤဖိဧၢ, အဒ်န့ၣ် နီၢ်တၢ်ဆၢကတီၢ်ဒုး ပသူအီၤဒုးမုာ်ဘၣ်လီၤဖးဒိၣ်ညါ, ဖုဒုးန့ၣ်မၤချံမၤပျၢ်တရၢဝံၤလံ, အဃိန့ၣ်ဒီး ကဲ, အဒုးဖုဒုးကဘၣ်ဟ့ၣ်နသုဂၤဆိဂၤဆိလီၤ, အတၢ်တဲအီၤဖု, မၤလၢချံလၢပျၢ်တခးဘၣ်ဒီးဘျီဒီး ခးဘၣ်ဝဲလီၤ, ယလံၤဖိ, သုခးတဘၣ်ဘၣ်ဒီး ဖုကခးလိပျၢ်နသုသ့ တၢ်ဆၢကတီၢ်မ့ၢ်အိၣ်, တၢ်မ့ၢ်သးဒီးဖုတဲဖုမၤဘၣ်ဆိနသုလီၤ, ဒီးတၢ်တဲအီၤဒီးဖု, နမၤချံပျၢ်ယဲပှၤဘၣ်မၤဝဲဒီး အအံၣ်အဆံၣ်ဒီး အဝဲအချံအသၣ်က့ၤအီၤ, ဖုတကုာ်န့ၣ်ဒီး တၢ်တဲအီၤဖုလံ နဟးတဲနါကိးဒၣ်ကၢ်န့ၣ်နဂ့ၤဖုတဲ, ချံဒီးနခးဘိဒီးမ့မ့ၢ်လၢ နခးဖျီက့ၤအီၤဝံၤ နခးတၢ်န့ၢ်မ့ၢ်ဂ့ၤ, နီၢ်တန့ၢ်ဘၣ်မ့ၢ်ဂ့ၤန့ၣ်, အဘိန့ၣ်နလဲၤထၢက့ၤအီၤန့ၣ်လီၤဖုတဲ တၢ်ဘၣ်မနုၤဃိလဲၣ် အမ့ၢ်ကၢ်တူၢ်အီၤဒီး ပတတဲနီတမံၤဘၣ်မး, အမ့ၢ်ဂ့ၤန့ၣ် နခးက့ၤအီၤန့ၣ်လီၤ. ဝါ, နဒီးသရၣ်န့ၣ် ကွၢ်ဃီၤဝဲတဲဝဲ အၢ, ဒီးဖုနမၤပသံနချံလၢအဘိဃံပှဲၤန့ၣ် နဝံတဂၤနဝံကဲဝဲလဲၣ်. တၢ်တဲအီၤဖုလံ, ဖုမၤန့ၢ်နသုယဲၢ်ဂၤဂီၤဧါ, မ့မ့ၢ်လၢဖုကစၢ်ဂီၤဒုးတလိၣ်ဘၣ် ဖုမၤန့ၢ်နသုယဲၢ်ဂၤဂီၤမး. အဖုန့ၣ်အတၢ်နီၢ်န့ၢ်အီၤတဂၤပှဲၤန့ၣ် တဂၤပှဲၤန့ၣ်တၢ်, နချံန့ၣ်တဂၤတမီက့ၤလီၤ. တဘျီန့ၣ်ဖုတကုာ်တဲအီၤကဲဖုလံ, နီၢ်တနၤညါဒုးမုၢ်ဒုး လီၤဘၣ်လံ အဃိန့ၣ်ဒီး ပကဘၣ်ကွၢ်လီၤမံကွၢ်လီၤဂဲၤဒ်အံၤ, လၢဆူမဲာ်ညါမးဒီးတၢ်ဆၢကတီၢ်မ့ၢ်အိၣ်ဘၣ်ဒီး ဖုကခးလိပျၢ်နသု, နီၢ် မ့တမ့ၢ်ဘၣ် ခိးကွၢ်လၢကဟဲဂီၤ, နတဘျီန့ၣ်ပှၤ နလၢအပျဲၢ်တဂၤန့ၣ်, သရၣ်ဖိတဂၤန့ၣ် အပျဲၢ်တဂၤန့ၣ် အတၢ်တဲအီၤဖု, သရၣ်, ဖု, မၤလီၤ, မ့ၢ်တၢ်ဆၢကတီၢ်ဒုးကလီလၢမုၢ်ကလီနံၤ မ့ၢ်ပဟးဆှၢစါကွၢ်ဝးကျါဒီးယၤ, နဒ်သိးလၢ ဆၣ်ဖိကီၢ်ဖိလၢအယဲၢ် တၢ်ဟိတၢ်ဃီသ့ၣ် မ့ၢ်ကအိၣ်က့ၤဧါ မ့ၢ်အိၣ်ဘၣ်ခးဒီးဒုး, ဖုတကုာ်တဲအီၤဒီးသ့ၣ်ညါဖုလံ, သုမ့ၢ်ဘၣ်သးဟးဒီး ပဟးသ့လီၤ. နၢ်ပီၢ်ထီၣ်လီၤဝဲသးခံပှဲၤန့ၣ်, ဟး, ဝဲဒၣ်ဟး, ဟးန့ၣ် ပှၢ်လဲၤဃီၤလၢဝၤဘးခီတတီၤနီၤ, လဲၤဃီၤလၢဝၤဘးခီတတီၤန့ၣ် ပှၢ်တၢ်တဲဝဲလၢတၢ်မဲာ်ညါန့ၣ်, ဒ်သိးမးလၢတၢ်ယီၢ်ဝးလီၤသီပြဲး, ပြဲး, ဖုတကုာ်တဲဝဲ ယလံၤဖိ ယလံၤဖိ ထီၣ်လၢဝၤခံ ထီၣ်လၢဝၤခံ ဒီးတၢ်တဲအီၤဒီးဖု, ဝၤဝၤထီၣ်လၢခံအဒ့အတြၤတအိၣ်ထီၣ်သ့ဝဲလၢအ့ တၢ်တဲအီၤဖုလံၤသးသမူဒီးကစၢ်လီၤဖုတၢ်ကပတီၢ်ဝးထီၣ်ကီးလၢဝဲလၢဝၤခံန့ၣ်ဃီဃါ, ဃီဃါတဘံၣ်အဖိန့ၣ်လၢဝၤတီလိၤန့ၣ်, တၢ်ဘံၣ်အဖိန့ၣ်လၢနရတဲတသ့လၢၤဘၣ်, ပတပျဲထီၣ်ကီးလၢဝၤခံန့ၣ်မ့ၢ်ထဲလီၤလူၤဆ့လီၤလူၤသ့ၣ်ညါဘၣ်, ထီၣ်တပျုာ်ဝဲတဘံၣ်အဖိတပန့ၣ်, ဖုတကုာ်ကွၢ်ဝဲလၢတၢ်မဲာ်ညါန့ၣ် ပှၢ်ထံၣ်ဝဲတၢ်ဟဲတခါန့ၣ် ဟဲနၤယမၤဂီၤ, ဖုတကုာ်ဒီးတသ့ၣ်ညါဝဲမိၢ်လံၤမိၢ်ပှၢ်ကံဘၣ်, ဘၣ်ဆၣ်သနာ်က့န့ၣ် ဖုတကုာ်န့ၣ်နၢဘၣ်တၢ်လၢအကၠိန့ၣ် ဒ်တၢ်ကၠိနၢမးလၢဘီၣ်သိၣ်န့ၣ်ကဒၢကဒၢန့ၣ် အဃိန့ၣ်တၢ်ပလီၢ်ဂ့ၤန့ၣ်တၢ်အူဝဲ, ပှၢ်နၢ်ခီ, ခီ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 တဘံၣ်အဖိန့ၣ် အတၢ်မိၢ်ပှၢ်န့ၣ် ဟဲပာ်ဒီးညါနီၤ ပှၢ်ပာ်ဒီးတၢ်တဲဝဲဘီၣ်သိၣ်ဖးပှၢ်တဒုန့ၣ်, ဘီၣ်သိၣ်တဒုန့ၣ် ကဘၣ်ဃိးပျၢ်ခွံပျၢ်ညါ တၢ်တဲဝဲဒၣ်လၢပှၤနီၢ်ဒိၣ်ခွံပျၢ်န့ၣ်, ဖုတကုာ်ကွၢ်ဝဲအါ, ဘီၣ်သိၣ်တဒုဒ်ဘၣ်ဒီးနၢဘၣ်ပှၤကူပှၤကညီအကၠိဒုး ဟဲကကၠီတၢ်လီၤ. မ့မ့ၢ်လၢသရၣ်ဒၣ်အပျဲၢ်တရၢန့ၣ် ပပလံၤတၢ်ကဒၢကဒၢက့ၤနၤဧၢ, ဒီးဘီၣ်သိၣ်ဒီးမ့ၢ်တၢ်လီၢ်တၢ်ကျဲတရၢဒီးမ့ၢ်ဘီၣ်သိၣ်ပျုၤဘီၣ်သိၣ်ကဂၢၤတရၢဒီးမ့ၢ်အအိၣ်အါရၤကဒီးလဲၣ်, ခးသံတလၢာ်နီတဘျီ, ဖုတကုာ်သ့ဘၣ်, ပှၤတဘ့ၣ်အဝဲန့ၣ်သုသ့ၣ်ခီ, ပှၤနဘီၣ်သိၣ်န့ၣ်ဟဲဘူးထီၣ်ဘူးထီၣ်ဖဲ ထံၣ်တုၤကွၢ်ဖျါမူနီၤန့ၣ် ဖုတကုာ်န့ၣ် ပထုးလီၤဝဲအကျိလၢချၢဃံန့ၣ်ဃ့, ပှၤဖုတကုာ်ဆိကမိၣ်တၢ်လၢအသးပူၤ, နမ့မ့ၢ်မးလၢဘီၣ်သိၣ်ဒီး ခးဒီးဘၣ်ဟံးန့ၢ်လၢသဒံလီၤ, ကလီၤကီလၢသဒံတဖျၢၣ်လီၤဒီး, အဖုတကုာ်န့ၣ်နမၤယံာ်မၤနီၢ်သးဘၣ် ပညိၣ်လီၤဝဲအကျိဃ့, ပှၤဖုတကုာ်ပညိၣ်လီၤဝဲအကျိန့ၣ် ဘီၣ်သိၣ်န့ၣ်ခီန့ၣ် တၢ်တဲဝဲနီၤ ဘၣ်ဒီးဖုတကုာ်န့ၣ်က့ တမ့ၢ်ပှၤကလီကလးက့ၤဘၣ် တၢ်ထီၣ်လၢမိၤဆိဖးဒိၣ်လီၤဒုးကဘၣ်ဒိၣ်ဝဲသ့ တမ့ၢ်မိၤဆိဖိသးဒီး, ဟဲဘူးထီၣ်ဘူးထီၣ်, တၢ်ဘံၣ်အဖိန့ၣ်, နဖုတကုာ်န့ၣ် ပညိၣ်လီၤဝဲကျိန့ၣ် လိၤလိၤခဲန့ၣ် ခိၣ်ကဒိပှၢ်ဒီးကဒိပှၢ်န့ၣ်, လၢဟဲဝဲဘူးထီၣ်ဖဲန့ၣ်, ကခါအီၤဒီးအခီၣ်တခါန့ၣ် ဖုတကုာ်လၢဝၣ်ခံန့ၣ် ခးကျိသ့ဒ်လဲၣ်သ့ၣ်ညါဘၣ် ဘၣ်ဒီးခီၣ်ဒ့ဒုးဖီၣ်တံၢ်ဂၤလီၤဆီဒီးစပာ်ဒၣ်မဲက့ၤဘၣ်သု, အဘံၣ်အဖိန့ၣ် ဖုတကုာ်ခွဲးလီၤကျိန့ၣ် ကျိပာ်အိၣ်ဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျိပာ်အိၣ်ဒီးဖဲန့ၣ်ထံၣ်န့ၣ် တၢ်တဲဝဲဘၣ်ဝဲဘီၣ်သိၣ်ဒုန့ၣ် ခိၣ်ကဒိပှၢ်န့ၣ် ဘီၣ်သိၣ်ဒုန့ၣ် ကိးပာ်သီ ဖျီဖဲန့ၣ်လီၢ်ခံဖဲန့ၣ်တကုာ် ဝ့ၢ်တၢ်တဲဝဲအံၣ်မူသူအံၣ်ကၠီကျီတၢ်လံ, ဝ့ၢ်ကုမဲာ်န့ၣ် ကွၢ်ဝဲသ့ၣ်ဖိဝၣ်ဖိဖဲန့ၣ်အါ ဘၣ်ဃးလၢဝၣ်တရၢန့ၣ်ပၢ ဘျီကလၤအံၤလီၤ. တၢ်ဘျီန့ၣ်မ့မ့ၢ်လၢ မိၢ်အဝဲသရၣ်ဖိန့ၣ် ဟ့ၣ်တၢ်တဲအီၤဝဲဖု နအၢဒီးဘီၣ်သိၣ်ဒုဒိၣ်တၢ်လံ, ဘၣ်ခး, တၢ်တဲအီၤဖုလံ, ခးတဂ့ၤ ခးတဂ့ၤ, ဖုကွၢ်တထံၣ်, ဖုတကုာ်န့ၣ် ပတံၤလီၤကဒီးကျိချံပှၤသးဃဲ ဃဲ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 ဝံၤ, တဘျီန့ၣ် ခီကွၢ်ဝဲတဘ့ၣ်အဖိက့ၤလီၤ, ဘီၣ်သိၣ်ဒုန့ၣ် ကိးပသူဝဲချုးတထံၣ်ဒီးခံထံၣ်က့ၤလီၤ, နီၢ်အံၣ်မ့ၢ်မိၢ်အံၣ်မူသူအံၣ်ကၠီကျီဒီးဖဲန့ၣ်ဒီး, 4 မံးနံး 5 မံးနံးဒီးဝဲဒီးမွဲ, တၢ်ဘၣ်ဝဲခိၣ်ကဒိပှၢ်န့ၣ်, တုၤလၢသံလၢန့ၣ်န့ၣ်, ဖုတကုာ်န့ၣ်ဟဲက့ၤလီၤနီၤ, ဝါ, သရၣ်ဖိဒီးအပျဲၢ်ဖဲန့ၣ်လွံၢ်ဂၤယဲၢ်ဂၤန့ၣ်, နသုသ့ၣ်လဲၤဂီၤပျးဝဲဖုတကုာ်လၢဖုတကုာ်လီၢ်ခံန့ၣ် ပှၤ နကၠီဘီၣ်သိၣ်က့ၤနီၤ, တၢ်လၢဘီၣ်သိၣ်န့ၣ်တၢ်တဲဝဲ, နီၢ်ကီၢ်လီၤ. ဝဲနကွၢ်ဒ်သိးလၢပှၤကွၢ်ဆၣ်ဖိကီၢ်ဖိ ပှၤကွၢ်ကီတၢ်လီၢ်လဲၤတိၢ်ဘီၣ်သိၣ်အတလီၤပျံၤဘၣ်, လၢခူပူၤပှၢ်ပူၤန့ၣ် မဲာ်သးအိၣ်ညါမးဟ့ၣ်ယုၢ်, အိၣ်ဒၣ်ဟ့ၣ်လီၤ, သနာ်က့န့ၣ် ဖျါလီၤပျံၤဒံး, အဃိန့ၣ် ဖုတကုာ်ဃီဒုတၢ်ညီနုၢ်ဧဲ နကွၢ်ဝဲလၢအဂီၢ်ဒီး, ဘီၣ်သိၣ်ဒီးဘီၣ်သိၣ်လီၤ. မ့မ့ၢ်လၢသရၣ်ဒီးအပျဲၢ်ဖိဖဲန့ၣ်ယဲၢ်ဂၤန့ၣ် လွံၢ်ဂၤန့ၣ်, ပျံၤဒုပျံၤတၢ်တစဲးဖိတမှဲဖိက့ၤ ဘၣ်ဆၣ်သနာ်က့ညါအိၣ်ထီၣ်လီၤဒုသးဒူထီၣ်ဖးဒိၣ်ညါ, ဒီးတၢ်လဲၤခီဖျိအိၣ်နီၤဒီး, ဝဲဖုတကုာ်န့ၣ်လဲၤကွၢ်ဝဲဘီၣ်သိၣ်န့ၣ်သံဝဲပၢပျ့ၤလီၤကဲန့ၣ်, သရၣ်ဖိန့ၣ်ကးတၢ်တဲဖု နမၤကဒီးဘီၣ်သိၣ်ဒုနကမၤကလီၤ. တၢ်တဲဖုလံ ဘီၣ်သိၣ်ဒုဖုလီၤကီၢ်သဒံတဖျၢၣ်လီၤ. ဝဲဖုဒု, နလိၣ်ဘၣ်ဘီၣ်သိၣ်သဒံဒု, လိၣ်ဘၣ်နၤ မ့ၢ်ဘီၣ်သိၣ်သဒံဒုဖုဒုမၤန့ၢ်ဒ့အါဒ့ဂ့ၤ တၢ်တဲအီၤယလံၤဖိ, ဖးပျဲၢ်တဲဝဲဝံၤန့ၣ် ထးအုးဒီးဝဲအဒီလၢကပၤစှ့, ဂဲၤဝဲဘီၣ်သိၣ်နၢ်သးနၢ်ပှၢ်န့ၣ် ဂဲၤဒီးဂဲၤ ဂဲၤနၤဘီၣ်သိၣ်ဒုန့ၣ်ဘ့ၣ်တီၢ်နၤ, ဝဲဖုတကုာ်န့ၣ်ဘၣ်ကအုးယလီၤနၤ ကုကုကုတဘ့ၣ်အဖိန့ၣ်န့ၣ် ပှၤ နဖးပျဲၢ်ထးအုးဒီးဝဲအသဒံတဖျၢၣ်န့ၣ်, ထးအုးဒီးဝဲဝံၤန့ၣ်, ဖးပျဲၢ်ကျီန့ၢ်ဝဲဝးမီဖဲန့ၣ်တမီ, ဆွံလီၤဝဲတၢ်သဒံန့ၣ် ဃဲးကးဘၢဝဲခိၣ်လီၤန့ၣ် ဘံဝဲဃဲးဃဲးဆွံလီၤဝဲထၢၣ်ပူၤန့ၣ် ကဘၣ်က့ၤသးဃ့ဧဲ, လံၤဖိကၠီဖု, ဘီၣ်သိၣ်မိၢ်ပှၢ်ဒုနကမၤကလီၤ နဘၣ်ပာ်က့ၤလီၤ. ဖုကမၤန့ၢ်တၢ်ဂ့ၤတမံၤခံမံၤန့ၣ်, ပ ပှၢ်တဘျီန့ၣ် ဖးပျဲၢ်န့ၣ် ပမၤန့ၢ်ဝဲဘီၣ်သိၣ်ခးဆူၣ်ဧါ ဘီၣ်သိၣ်မဲာ်ဆူၣ်ဧါ ဘီၣ်သိၣ်အမဲဧါ ဘီၣ်သိၣ်အစုမဲာ်ဧါ ခီၣ်မဲာ်ဧါ သ့ၣ်ညါဘၣ်. နၢ်ဃံယၤကယဲၢ်မ့ၢ်တၢ်လၢအဂ့ၤကသံၣ်န့ၣ် မၤန့ၢ်ဝဲခါစဲး ခါစဲးဝံၤန့ၣ် ဘီၣ်သိၣ်မိၢ်ပှၢ်ဒုးပာ်က့ၤဝဲဒ်န့ၣ် ဒ်သိးအိၣ်သံအုးကျါဒၣ်ဝဲန့ၣ် မၤဘၣ်နခူၣ်လီၤဘၣ်ဘၢကဲလၢၤဘၣ် တၢ်ဘီၣ်သိၣ်လီၤဒီးအသွံၣ်အသွဲဖဲန့ၣ် နဘၣ်ဆၣ်သနာ်က့န့ၣ် ဖုတကုာ်န့ၣ် တၢ်တဲဝဲတမ့ၢ်လၢမၤဝဲကလီကလးက့ဘၣ် အးလီၤဝဲဒီးတၢ်အူတၢ်ပီကၢ်ကၢ်နးနး ဒ်သိးလၢထံကစၢ်ကီၢ်ကစၢ် သုတသူၣ်ဒိၣ်သးဖျိး သူၣ်ဟ့သးဟ့လၢကဲထီၣ်ဝဲမၤကမၣ်ဝဲပှၤတၢ်သိၣ်တၢ်သီတဂ့ၤန့ၣ် အဃိန့ၣ်ဒီး တုၤလၢဖုတကုာ်ဆါလီၤအးလီၤဝဲလၢပျုၤပူၤဝံၤဒီး နတၢ်တဲဝဲဖုတကုာ်န့ၣ် ဝၢ်ထီၣ်ဝဲဟီၣ်ခိၣ်ကမူၣ်ဖဲန့ၣ်သၢကၠီ, အစုဒ့အိၣ်ခံခီ တမ့ၢ်မးဝၢ်ဝဲသၢကၠီဘၣ်နီၤ, အဝဲကၠီဝဲတကၠီန့ၣ် ကၠီဝဲသၢဘျီ ကဲဝဲသၢကၠီ, ရူးဒီးဝဲတၢ်အူတၢ်ပီနံၤနူနံၤနူဖှံဃီဝဲဖြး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 ဝဲ, ဖုတကုာ်တဲ ယလံၤဖိ, ဝံၤလံဘီၣ်သိၣ်ဒံး, ဆၣ်ဖိကီၢ်ဖိတၢ်ဒူတၢ်ကိၢ်လၢအဂုၤအဂၤန့ၣ် ဟဲန့ၣ်အီၣ်ဝဲလီၤ. အဃိန့ၣ်ဒီး တၢ်ဒ်သိးလၢလီၤကတၢ်န့ၣ် ထံၣ်တၢ်သံအဂ့ၤမး တၢ်တဲအီၤတၢ်လၢလီၤကတၢ်မ့ၢ်အိၣ်ဘီၣ်သိၣ်တၢ်ကဝဲၤကသ့ၣ်ကဆီသ့ၣ်ညါဘၣ်အီၣ်ကၠီလီၤ. ပာ်န့ၢ်လီၤကတၢ်လီၤတၢ်ဝဲန့ၣ်, တဘျီန့ၣ်ဒီး ဖုတကုာ်ဒီးအပှၤဖိဖဲန့ၣ် အါ ကွၢ်ဝဲမုၢ်နုာ်ဟါလီၤကဒၢကဒၢလံ, အဃိန့ၣ်ဒီးသုသ့ၣ်န့ၣ် ဟဲက့ၤဝဲလၢအလီၢ်အကျဲန့ၣ်, နတုၤလၢဟဲက့ၤတုၤတဘျီန့ၣ်န့ၣ် ပှၤ ဖုတကုာ်န့ၣ် ပထုးထီၣ်ဝဲတၢ်သဒံလၢာ်န့ၣ် ဘီၣ်သိၣ်သဒံလၢာ်န့ၣ်, ဖးပျဲၢ်ကျီန့ၢ်ဝဲဝၣ်ခီဘၣ်ဖိဖဲန့ၣ်တက့ၢ်, သွဲၣ်ဝဲဖဲန့ၣ်ခံက့ၢ်, ပာ်လီၤဝဲတၢ်သဒံလၢာ်န့ၣ် ဝံၤလီၤန့ၣ်, လဲၤဝဲဒီးမ့ၣ်အူယၢ်ခီ ယၢ်ခီလဲၤဒီးလဲၤ, လဲၤလဲၤတုၤလၢဝံၤခဲလၢာ်ကဲက့ဃ့ထးဒ့န့ၣ်, ဖုတကုာ်ဘိးဝဲလၢတၢ်ကံးညာ်ပူၤ, ကဲဃာ်ဝဲဒီးတၢ်ကံးညာ်မူးမူးနီၢ်နီၢ်န့ၣ်, ဆှၢလီၤဝဲလၢအထၢၣ်ပူၤကြဲး, ဝဲတဘျီန့ၣ် နသရၣ်န့ၣ်ကး တမ့ၢ်ဘၣ်တၢ်ထီၣ်ဖု, ပှၤယဘၣ်သးထံၣ်မးလၢနထၢၣ်ပူၤဝဲမ့ၢ်နီၤ ဝံကမျၢၢ်လဲၣ်ဖုတၢ် နမၤထၢၣ်တဖျၢၣ်ဖျၢၣ်ခံဖျၢၣ်ဖျၢၣ် ပှၤပီၢ်ယုၢ်ပီၢ်ယီၤ နဝံမတၤလဲၣ်, ဖုတကုာ်န့ၣ်နီၤ, တၢ်တဲအီၤယလံၤဖိ, နမ့ၢ်ဘၣ်သးထံၣ်လၢဖုဝံမတၤဒီး ဖုကစ့ပၠးနၤသ့, နဘၣ်သးကွဲးနီၣ်ဖုတဲ နမ့ၢ်ဘၣ်သးကွဲးနီၣ်ကွဲးနီၣ်န့ၣ်, တၢ်တဲအီၤဖု, ဘၣ်ကွဲးနီၣ်ဝဲသ့, တဘျီန့ၣ်န့ၣ် ဖုတကုာ်န့ၣ် ဘှးလီၤဝဲအထၢၣ်န့ၣ် နထီၣ်ဒီးဝဲဘၣ်ဃးလၢ သ့ၣ်ဂံၢ်ဝါဂံၢ်နၤ, ထီၣ်ဒီးဝဲသ့ၣ်ဂံၢ်ဖဲန့ၣ်တဘိၣ်, အအံၤန့ၣ် ဖုလံၤ ဘၣ်ဃးလၢသ့ၣ်ဂံၢ်ဝါဂံၢ်တခါအံၤန့ၣ်, အကဲဝဲဒၣ်ဖုန့ၣ်န့ၣ် ဖုလိအဃ့လံ, ဖုသူအီၤန့ၣ်လံ, နဒ်သိးလၢ ပှၤဟးတၢ်လၢခူပူၤပှၢ်ပူၤမ့ၢ်ဂ့ၤ, ပှၤဟးတၢ်လီၢ်တၢ်ကျဲတတီၤဝံၤတတီၤဂ့ၤ, မ့ၢ်ကဲထီၣ်သးလၢတလံာ်တပျၢ်လၢဘၣ်ဆူးဘၣ်ကူးဘၣ်ကါ ဖျိ ဘၣ်ဒိဘၣ်ထံးန့ၣ်, ဖုကဘၣ်ဖှူလၢသ့ၣ်ဂံၢ်တခါအံၤ, မ့ၢ်ဖှူလၢသ့ၣ်ဂံၢ်တခါဒီးကဲထီၣ်လီၤ. နဒီးဒ်သိးလၢ ဖှူလၢသ့ၣ်ဂံၢ်န့ၣ် ကဘၣ်မၤဝဲဒၣ်တၢ်အူက့ၤ, ဖုတကူၣ်ဟီဒုး တတဲပၠးဝဲသရၣ်ဖိဘၣ်, တဲလီၤဝဲကၢ်န့ၣ်ဒီး ပှၤနၢ်ပၢၢ်ဝဲသ့လီၤမး. ဝံၤန့ၣ် ကဲအံၤန့ၣ်ဖုလံၤ, တၢ်တခါအံၤသ့ၣ်ဂံၢ်လၢတဘိၣ်ဖိအံၤန့ၣ်, ဒ်သိးလၢ ပှၤဟးတၢ်လၢခူပူၤပှၢ်ပူၤ, ပှၤလဲၤပှၤက့ၤတၢ်, တၢ်ယံၤဂ့ၤ တၢ်ဘူးဂ့ၤ ဘၣ်ဃးလၢ ဆၣ်ဖိကီၢ်ဖိလၢအိၣ်ဒီးအစုအပျၢ်, ကဲထီၣ်သးလၢတကံၤဘီဆွဲၣ်လၢဂုၢ်သ့ၣ်မ့ၢ်ဂ့ၤ ဒၣ်ဘီမ့ၢ်ဂ့ၤ, ဆၣ်ဖိကီၢ်ဖိကယဲၢ်မ့ၢ်တၢ်လၢအအိၣ်ဒီးအစုအပျၢ်န့ၣ် မံအံၤဘၣ်ပှၤန့ၣ်, အန့ၣ်ဖုန့ၣ်ဖုသူကသံၣ်သ့ၣ်ဂံၢ်ဝါဂံၢ်တခါအံၤလီၤ. ဖုဘီ တၢ်တမျိုးအံၤလီၤ. ဘၣ်ဃးလၢတၢ်စုတၢ်ပျၢ်အဂီၢ် ပာ်လီၤဝဲဃဲ, အအံၤတခါအံၤန့ၣ် ဖုတဲ နဘၣ်ဃးလၢ တၢ်ဆိးက့မံနီၤ တၢ်လၢပှၤဟးလၢခူပူၤပှၢ်ပူၤတဘျီတခီၣ်မူခိၣ်စူၤ, အဝဲန့ၣ်ကဲထီၣ်ဝဲလၢတၢ်ဆိးက့မံနီၤ မ့ၢ်တၢ်ညၣ်ဂၢၢ်ထီၣ်ဧါ မ့ၢ်မလဲၣ်လိကိဧါ တၢ်ဟဲန့ၣ် လၢခူပူၤပှၢ်ပူၤန့ၣ် ဖုသူဝဲသ့ၣ်ဂံၢ်ဝါကဲတခါအံၤ ထုးဒီးန့ၣ် ပှၤဝဲထုးဒီးဘၣ်လၢ နဒ်သိးပလါဖိန့ၣ်အိၣ်တကိးတကိးန့ၣ် တတၢ်တၢ်ဖု နမၤလၢပလါဖိဂၤကလီၤ. တၢ်တခါန့ၣ် ဖုတဲဘၣ်ဃးလၢတၢ်သူအသဒံ, ဖုယီၤဘၣ်တၢ်သဒံမး ဘၣ်ဃးလၢဘီၣ်သိၣ်အသဒံ, တၢ်သူအသဒံ, ထီၣ်အသဒံ ဖုမၤန့ၢ်ခဲလၢာ်လီၤ. ဝဲတၢ်အိၣ်မးဖဲန့ၣ် ခံမျိုးသၢမျိုးယဲနၤဧၢ, သရၣ်ဖိန့ၣ်ကွဲးနီၣ်ဃာ်ဃဲဃဲနၤန့ၣ် တဘျီန့ၣ်ဖုတကုာ်န့ၣ် ထီၣ်ဒီးကဒီးဝဲဘၣ်ဃးလၢ တၢ်ဂီၤဖိလၢအတ့ဝဲလၢအကစၢ်စုနၤဧၢ, တၢ်ဒီဖု, နတ့တၢ်ဂီၤဖိနဘံမးဒီးလုၢ်ဒီးတၢ်မနုၤခါလီၤ. တၢ်ခါအံၤဖုတဲကဲဝဲဒၣ်တၢ်ဒီတဒၢလီၤ. ဟးလၢခူပူၤပှၢ်ပူၤမ့ၢ်တအိၣ်ဒီးတၢ်ဝံတၢ်နါ, လၢမဲာ်သကိးကိးမဲာ်န့ၣ် ဖုသူဝဲတၢ်ဂီၤဖိတခါအံၤ, တၢ်ဂီၤဖိတခါန့ၣ် ဖုသူအီၤလၢတၢ်စံးတၢ်ကတိၤလၢတၢ်လုၢ်တၢ်ထါ နလၢပှၤတဲလၢတၢ်အူတၢ်ပီတကပၤန့ၣ်, ဖုသူအီၤတၢ်တရၢအံၤန့ၣ် တဲပၠးဝဲဃဲ, ဃဲဃဲန့ၣ် တၢ်တဲဖုအူအံၤန့ၣ် နဟးဝံတၢ်ဒီဒူၣ်ညါနီၤ. တၢ်တဲဖုလံ, တၢ်ပှၤသးပှၢ်တဲဝဲတၢ်ပလီၢ်ဂ့ၤန့ၣ် တၢ်အူဝဲတၢ်လၢပကဲထီၣ်ပှၤကညီပဟဲအိၣ်မူလၢ မူခိၣ်အဖီလာ်ဟီၣ်ခိၣ်အချၢဃံန့ၣ် တၢ်ဂ့ၤတအိၣ်နီတဘၣ် အိၣ်ထဲန့ၣ် တၢ်ကီတၢ်ခဲတၢ်နးတၢ်ဖှီၣ်လီၤ. အဃိန့ၣ် တလိၣ်ဆိကမိၣ်ဒိၣ်ဟီၣ်ခိၣ်ဘၣ်, တၢ်တၢ်ဖုတဲ ပဟဲအိၣ်မူတစိၤတလီၢ်အံၤန့ၣ် ဘၣ်ဟဲအိၣ်မူဃၢသံဟီၣ်ခိၣ်လီၤ. အဃိန့ၣ်ဒီး ဖဲပအိၣ်မူဃၢသံခါဒုး ပကဘၣ်မၤလီၤစှၤပတၢ်ဝံတၢ်ယီၤဆံးမး, မ့မ့ၢ်မးလၢပသးပှၢ်ပသံပမဲာ်ဘံၣ်ဒုးပသံမုာ်, အတၢ်မၤဆူးမၤဆါပှၤလၢပညါဘီၣ်ညါစၢ်ခါ ပသံပမဲာ်တဘံၣ်က့ၤဘၣ်. အဃိန့ၣ် ပာ်သးပှၢ်တဲလီၤက့ၤဝဲဒၣ်လၢ တၢ်ပလီၢ်ဂ့ၤန့ၢ်တၢ်အူ, ဖုန့ၣ်ဟးဝံတၢ်မ့ၢ်အိၣ်ဆိးလီၤ. တဲသကိးတၢ်ဝံၤန့ၣ် အဝဲဆူလီၤက့ၤဝဲလၢအထၢၣ်ပူၤဃဲး ဃဲးဃဲးဃဲးန့ၣ် တၢ်တၢ်ဖုလံ, ဒီးဖုဒုးစ့ပၠးနၤဘၣ်ပှဲၤန့ၣ်က့ၤလီၤ. တဘျီန့ၣ် ပှၢ်ဖုတကုာ်န့ၣ် ပဆဲးကွၢ်ဝဲအလိၣ်ချံပှၤသးစရံဖိဘျါအ့ၣ်ပှၤကွၢ်ဝဲ အတၢ်အိၣ်တ့ၢ်ဒုးတအါလၢၤဘၣ်. ဖုတကုာ်န့ၣ် တဘျီညါန့ၣ် ပာ်လီၤဝဲအသးလၢ တခးနါစိၤကျိလၢၤဘၣ်. တခးနါစိၤကျိလၢၤဘၣ်, မ့ၢ်တီလၢတၢ်ဒူတၢ်ကိၢ်န့ၣ် ဟးဆှဲးဝဲမ့ၢ်သ့ဒီး ကဟးဆှဲးဝဲ. မ့မ့ၢ်မးလၢဟးဆှဲးတသ့ဘၣ်ဒီး မ့ၢ်ဘၣ်သူလၢကျိဒုးသူလီၤ. ဒီးဖုတကုာ်န့ၣ် ကိးဝဲကဲကဲကဲလံၤဖိသ့ၣ်, ဟဲက့ၤအိၣ်ဖှိၣ်လၢအံၤ ဖုဒုးကတဲလီၤနသုတၢ်တမံၤ. အလံၤဖိတရၢန့ၣ်က့ၤအိၣ်ဖှိၣ်နၤတဘျီဘျီန့ၣ်န့ၣ် ဖုတကုာ်တဲအီၤ ကဲအံၤလံၤဖိဧၢ, ချံပျၢ်လၢဖုတ့န့ၢ်နသုတရၢန့ၣ် ဒီးပကသူအီၤလၢဘၣ်ဃးခးအီၤတၢ်မံၤလၢအဂီၢ်လီၤ. တၢ်တဲအီၤဒီးဖု, နတၢ်န့ၣ်ဝၣ်, နီၢ်ဝၣ်ဖိတဘိကလီၤဒီး နမၤတၢ်ခိၣ်ဒီးထး နလဲၤခးတၢ်မံၤလၢ နခးသံဝဲလဲၣ် တၢ်တဲအီၤဖု ပှၤခးလၢကျိဒီး ဖုတကုာ်န့ၣ်ဒီး တၢ်တဲအီၤဖုလံ, နဲဒၣ်တဂၤ နတသ့ၣ်ညါတၢ်ဘၣ်ပှၢ်တဃဲ, တၢ်လၢပှၤခးအီၤဆၣ်ဖိကီၢ်ဖိလၢမံၤလၢ်ပှၢ်ကျါန့ၣ် ပှၤဘၣ်ခးဝဲလၢအဆီၣ်အဆီၣ်, တၢ်ဒိ, နကဘၣ်ခးလၢအကွဲး, နကဘၣ်ခးလၢအနၢ်တကးထံးလၢဘူးဒီးအကလံၤကျိၤမ့ၢ်ဂ့ၤ, နကဘၣ်ခးလၢအကပၤလၢဘူးဒီးအသးမ့ၢ်ဂ့ၤန့ၣ် မ့ၢ်ဘၣ်လၢအကွဲးတံၢ်န့ၣ်သံလီၤ တၢ်တဲအီၤဖုတဲ. အဃိန့ၣ်ဒီး သုဒုသုခးတသ့ဘၣ်ဖုဆိကမိၣ်, ကွၢ်လၢခဲဂီၤမး, ပှၤတဘျီန့ၣ် ဖုတကုာ်န့ၣ်တဲလီၤဝဲလၢ သုကျိသုဝၣ်န့ၣ် သုတံၤလီၤပာ်ဆဲးထီၣ်, တံၤလီၤပာ်ကန့ၣ်ဘၣ်လီၤ, တလိၣ်လၢဘၣ်ခးဘၣ်, ပမ့ၢ်တိဆၣ်ဖိကီၢ်ဖိဆူညါ ပမ့ၢ်ခးအီၤတၢ်မံၤလၢ်န့ၣ် ပကခးလၢချံလၢပျၢ်လီၤ, ဖုကမၤလိနသု. အဃိန့ၣ်ဒီး မ့မ့ၢ်လၢကျိဒုး ပကဘၣ်လဲၤတၢ်ဆူမဲာ်ညါဖးယံာ်ဒံးတၢ်ဒိ ပကျိချံပှၤသးလိာ်ချံဘျါအံၣ်စရံဖိ မ့ၢ်လၢာ်ဖုလၢတၢ်တီၢ်ဖၢဒုး အ့ၣ်လီၤလဲၤဘီပာ်. အဃိန့ၣ် ကနၣ်ဖုကလုၢ်အီၤ ခးနါစိၤတၢ်တဂ့ၤ. နတဘျီန့ၣ် နတဲသကိးဒၣ်ဒီး မုၢ်ဘၣ်မံဘၣ်ဂဲၤဒီး အသုသ့ၣ်တနၤညါမံဝဲမုာ်မုာ်ခုၣ်ခုၣ် တၢ်အၢတၢ်သီ တၢ်တဂ့ၤတဘၣ်ဒ်တဟဲကးဘူးအသုသ့ၣ်နီတဂၤဘၣ်. နမ့ၢ်တဲလၢဖုန့ၣ်တုၤလၢမုၢ်ဝါထီၣ်န့ၣ်, နတုၤလၢမုၢ်ဝါထီၣ်တဘျီန့ၣ်န့ၣ်, ပှၢ်ဖုတကုာ်န့ၣ် ပဂၢၢ်ထီၣ်ဃီၤဝဲလၢဂီၤခီန့ၣ်တဲတသ့လၢၤဘၣ်. နတၢ်ခိၣ်တၢ်ဃၢၤန့ၣ်ပှၤ ထိၣ်ပှ့ၤလံာ်ပှ့ၤ တၢ်ဘၣ်ဃးလၢထိၣ်ဖိလံာ်ဖိဒ်သိးလၢလံာ်လိၣ်နိၣ်ဃဲတရူးန့ၣ်, အတၢ်အိၣ်ဝဲလၢဝၣ်အခံန့ၣ်, နမ့ၢ်ဟဲအီၣ်ဝဲဝၣ်သူအဝၣ်သး အိၣ်ဖျဲၣ်ဖျိးသ့ၣ်ညါဘၣ် ထိၣ်ဂံၢ်အဆီမံၤဟဲဝဲအီၣ်ဝဲအဆၣ်န့ၣ်, တၢ်ကပိာ်တၢ်ကပၤန့ၣ်သီၣ်မၤဃီၤဃာ် ဃီၤဃာ်နၤ, တပျ့ၤ တပျ့ၤဝဲဒၣ်သုသ့ၣ်န့ၣ်ပဂၢၢ်ဒီး, မၤအီၣ်မၤအီတၢ်ဃဲး ဃဲးဃဲးဝံၤဒီး ဝံထီၣ်ကဒီးဝဲကျိဖိဝၣ်ဖိထၢၣ်ဖိမီၢ်ဖိဒီး တဘျီညါပှၤအတၢ်မၤအါထီၣ်လံ သုသ့ၣ်လွံၢ်ဂၤယဲၢ်ဂၤန့ၣ် ဘၣ်ဝံလၢပျၢ်ဒီး ဘၣ်ဆၣ်သနာ်က့ဒီး ညါဘီၣ်မး ဒိၣ်ထီၣ်သီ ပှဲၤဂံၢ်ပှဲၤဘါ, ပယၢ်ထီၣ်ဝဲဖုတကုာ်အခံဒီး ခီကဒီးဝဲဝၣ်ကျါတတီၤန့ၣ်လဲၤ လဲၤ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 ကဒီးဝဲဖဲန့ၣ် ပှၢ်မုၢ်ဟဲထီၣ်လဲၤဝဲတုၤလၢဝၣ်ချၢလၢဘၣ်ခီတကပၤန့ၣ်, ပှၢ်ဆ့ၣ်နီၤအိၣ်ဘှံးအိၣ်သါဝဲတဘံယၤဖိနၤ ဖုတကုာ်တဲအီၤ ယလံၤဖိဧၢ, ကွၢ်ကၠိလၢတၢ်မဲာ်ညါန့ၣ် ဖျါထီၣ်ကဒီးလၢ ပျီဖးလဲၢ်ဖဲန့ၣ်တဘ့ၣ်, တၢ်မ့ၢ်သးပျီတဘ့ၣ်န့ၣ်ဒုး ဖုတဲလၢအလဲၢ်ဘၣ်ဆၣ်သနာ်က့ ဖုဆိကမိၣ်တလဲၢ်ထဲန့ၣ်ညါဘၣ်. နကွၢ်လၢဘၣ်ခီန့ၣ် အိၣ်လၢသ့ၣ်ကျါဝၣ်ကျါသ့ၣ်ဒိၣ်ကျိၤသွါလဲၤလဲၤလီၤ. ဖုဆိကမိၣ်ဒုးတလဲၢ်ထဲန့ၣ်ညါဘၣ်. တၢ်မ့ၢ်သးဒီးဖုကိးလိာ်ကိးဃီလၢပျီဖးလဲၢ်လီၤ. အသုသ့ၣ်န့ၣ် ဆ့ၣ်နီၤတဲသကိးအိၣ်ဘှံးအိၣ်သါတဘံယၤဖိ အီထံအီနိဝံၤန့ၣ် ကဲတၢ်တဲအီၤလံၤဖိ, ပလဲၤခီကဒီးဆူမဲာ်ညါလီၤ. ဒီးအသုသ့ၣ်န့ၣ်လဲၤဝဲဒၣ်တဘျီညါလဲၤဝဲန့ၣ် ဝံတၢ်ဃၢထီၣ်ကဒီးတစဲးအဃိန့ၣ်, ဖုတကုာ်န့ၣ် ဟးစၢၤဝဲအသုသ့ၣ်ယီယီ, ယီယီန့ၣ်, ပှၤလဲၤလီၤဝဲလၢပျီဖးလဲၢ်တဘ့ၣ်နၤပူၤတဲတသ့လၢၤဘၣ်. နတၢ်ကွၢ်ဃီၤဝဲလၢမဲာ်ညါန့ၣ်, နပှၤ မ့ၢ်ကျီၢ်မံၤလဲလဲ လၢလါဖံန့ၣ်, ပှၤကိးလၢလါဖံ ပှၤတနီၤနၢ်ပၢၢ်ဝဲ ဝဲပအိၣ်လၢဘ့လးခိၣ်လၢန့ၣ်တဖၣ်န့ၣ်, ပနၢ်န့ၣ်, ပနၢ်န့ၣ် မ့မ့ၢ်ထီၣ်လၢအမံၤန့ၣ် ပှၤကိးထီၣ်ဝဲလၢလါဖံလီၤ. မ့မ့ၢ်လၢဂီၤဖံဃီဒီးအကဲဝဲကျီၢ်မး, ကျီၢ်န့ၣ်ပှၤကိးလၢဂီၤဖံ, ပှၤလၢထးတပၤန့ၣ်ကိးလၢဂီၤဖံ ဝဲပကိးလၢလါဖံ, အဃိန့ၣ်ဒီး ပှၤတနီၤဒုးကိးဝဲလၢကျီၢ်မံၤန့ၣ်လၢလါဖံလီၤ. အဃိန့ၣ် ပှၤနၤသုသ့ၣ်လဲၤ လဲၤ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 ဝဲတဘံယၤဖိန့ၣ် တၢ်တဲဝဲပှၤတိၢ်လီၤဝဲလၢလါဖံအကျါန့ၣ် အတၢ်ကွၢ်ညါမးသုသ့ၣ်န့ၣ် တဒုတဒုနၤ တထံၣ်ဘူးထံၣ်ဘဲပှၤခူပှၤကညီနီၤဒုး, တၢ်တရၢန့ၣ် တအံၤက့ၤဘၣ်နၤ ဘှီဘှီဖိလီၤ. ဖုတကုာ်ဒီးအပှၤဖဲန့ၣ်လွံၢ်ဂၤယဲၢ်ဂၤဒီးတၢ်ဟုဖု, ဒီး တၢ်ဘှံးမဲာ်တရၢကွၢ်ညါမး ပှၤတဒုတဒုမ့ၢ်ပဒိၣ်တၢ်ဂ့ၤဘၣ် တစံၣ်လီၤ. တၢ်တဲအီၤဖုလံၤ တၢ်လၢလါဖံးတရၢန့ၣ် အဃိန့ၣ်တထံၣ်ဘူးထံၣ်ဘဲပှၤနီတဘျီဘၣ်. နတမ့ၢ်လၢပခးဆူးခးဆါဘၣ်ဒီး အတစံၣ်ယံာ်ဘၣ် တၢ်တဲအီၤဖုတဲ, မ့မ့ၢ်လၢကျိပိာ်ဝါပိာ်နၤခးအီၤညါဒုးအါအါ, တၢ်တဲအီၤစံၣ်ဝဲစုတထီခီၣ်တထီဘၣ်. လဲၤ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 ဝဲတဘ့ၣ်အဖိဒီး သရၣ်ဖိအပှၢ်တၢ်တဲအီၤဖု, နတၢ်အံၤဘၣ်ဘှီညါညါလါဖံးတဒုအသၢနီၤ ကွၢ်ဒီးယဲတၢ်မိၢ်ခးထုးပသံသးဒီးယဲ သရၣ်ဖိတၢ်ဧၢ, လိၣ်ခးဘၣ်ပျဲၢ် တၢ်ညၣ်ဃ့အိၣ်လၢချၢဃံဒီဒူၣ်ညါဒီး, ဖုတကုာ်တၢ်ဧၢ ဒီးဖုလံၤ တၢ်ညၣ်ဃ့လၢချၢဃံန့ၣ်အိၣ်ဒံးဒီဒူၣ်ညါဖုတဲ, ပဆဲးလဲၤကဒီးတခီ, လၢတၢ်ညၣ်ဃ့မ့ၢ်လီၤစှၤမး, လဲၤလဲၤဝဲန့ၣ် ပှၤကထွဲထီၣ်လၢပျီဖိတဘ့ၣ်နၤချၢလီၤ. အသရၣ်ဖိအပျဲၢ်ကၠါဒီးဖု နကခးလိပှၤချံၣ်ပျၢ်ဆံးလဲၣ် အတၢ်တဲအီၤဖုလံၤခးဝဲသ့, ကွၢ်လၢတၢ်မဲာ်ညါ ပလဲၤပမ့ၢ်ဆီလီၤပလီၢ်ပကျဲ ကွၢ်လၢမုၢ်ဘၣ်လီၤဘျီမး, ပမ့ၢ်ဆီလီၤပလီၢ်ပကျဲ ပအိၣ်ဘှံးအိၣ်သါတ့ဒီးဒဲးဖိကၠီလၢသ့ၣ်ခံဝၣ်ခံမုၢ်ဝံၤန့ၣ်, ဖုဒီးကခးကၠီနသု. တဘျီန့ၣ်အသံသ့ၣ်န့ၣ် ပလဲၤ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 ဝဲတလၢက့ၤဝဲဒၣ်ပျီတဘ့ၣ်န့ၣ်, နုာ်လီၤကဒီးဝဲလၢပှၢ်ဂၤတဘ့ၣ်, တၢ်တဲဝဲဒၣ်ပှၢ်တဘျီညါလဲၤနုာ်လီၤဝဲလၢပှၢ်ဘ့ၣ်န့ၣ်, ဖုတကုာ်န့ၣ်ပလၢၢ်ဘၣ်တၢ်နၤဧၢ, ဖုတကုာ်န့ၣ်ပလၢၢ်ဘၣ်တၢ်လၢပှၢ်တဘ့ၣ်ဒုး နဒ်သိးလၢတၢ်ဒူတၢ်ကိၢ်လၢအအိၣ်ဒၣ်အကစူၢ်အကစၢ်လၢကၠိဆူၣ်ကမီၤဆူၣ်နၤဧၢ, ဖုတကုာ်န့ၣ်ပလၢၢ်ဝဲလီၤ. အဝဲတဘျီန့ၣ်တချုးလၢ ဖုတကုာ်ယီၢ်လီၤဝဲပှၢ်တဘ့ၣ်န့ၣ် လီၢ်ကဝီၤ အါန့ၢ်နွံခါမးန့ၣ်, ကဲယလံၤဖိ, ပာ်လီၤထၢၣ်ဖိမီၢ်ဖိဝဲတစဲးဖိ, အိၣ်ဘှံးအိၣ်သါနၤ, ဖုတကုာ်န့ၣ် နတဘျီန့ၣ်တမၤယံာ်မၤနီၢ်သးဘၣ်, ဖးပျဲၢ်ထးအုးထီၣ်ဝဲယါထီၣ်ဝဲသဲသၣ်တၢ်ခါညါတၢ်ဝံဝဲခဲလၢာ်က့ၤလီၤ. ဒီးအဲမ့ၢ်အခိၣ်တစဲးဖိတမှဲဖိလၢတၢ်လိၣ်အရ့ဒိၣ်မး တမ့ၢ်လၢအဝဲအီၣ်တဘျုးအီၣ်ဝဲမၤမၤယါန့ၣ်တမ့ၢ်ဘၣ်. ယါထီၣ်ဝဲတၢ်ခါညါဖဲန့ၣ်တယါ, ပံပံဝဲဒၣ်မ့ၢ်တလိၣ်, နဒီးကသူတစဲး မှံဒၢးဖိတဘိ, ပနဲဖိတဘိ, ဝံၤတဘျီဒ်န့ၣ်, ဝဲနၤဝဲလဲၤဝဲလၢ သ့ၣ်ဖဲန့ၣ်တခိၣ်န့ၣ် အခီၣ်ထံးန့ၣ် တၢ်အိၣ်ဒီးလၢၢ်ဖးထီဖဲန့ၣ်တဖျၢၣ်က့ၤ, အဝဲလဲၤတဲာ်ဒီးဝဲတၢ်တရၢန့ၣ်, လဲၤထုကဖၣ်သးကမဲာ်တၢ်နံၤနူၤနံၤနူၤလၢအလံၤအပှၤတရၢန့ၣ်ဒုး, ကွၢ်ဝဲတဘျီဘျီ, တဘျီဘျီ တၢ်တဘၣ်ဃူဘၣ်ဃးဒီးလီၤဒုး, တတဲပိာ်တဲအါတၢ်က့ၤဘၣ်. နဖုတကုာ်န့ၣ်တပျ့ၤ, တပျ့ၤထုကဖၣ်သးကမဲာ်တၢ်ဃ့ဝဲတၢ်ခွဲးတၢ်ယာ်လၢ ထံကစၢ်ကီၢ်ကစၢ်ခူကစၢ်ပှၤကစၢ်လၢတၢ်သုတမၤအၢမၤသီကီးတဂ့ၤန့ၣ်, နဃ့ထုကဖၣ်ထုကဖၣ်သးကမဲာ်တၢ်ဝံၤန့ၣ်, ကလံၤန့ၣ်ဟဲအိၣ်မးကသုကသုနၢမူ, နၢမူနၤပှၤ, ဖုတကုာ်သ့ၣ်ညါဝဲလံ, ခူကစၢ်ကီၢ်ကစၢ်တဂၤအံၤဒုး, မ့မ့ၢ်မးလၢ ပာ်အၢပာ်သီဒုး, ပာ်ဟဲလီၤလၢအလီၢ်အကျဲဒုးဘၣ်ဒီးပှၤကဘျးက့ၤလီၤ. အဝဲဒုးပဟဲလၢတၢ်ဂ့ၤတၢ်ဝါဒီး တၢ်တမၤဝဲယံၤဘၣ်. ဖုတကုာ်န့ၣ် ထုကဖၣ်သးကမဲာ်တၢ်ဝံၤဟဲက့ၤဂီၤ ကဲယလံၤဖိဧၢ, ဖုဒုးကတဲနသုတၢ်တမံၤအီၤ ကနၣ်အီၤမ့ၢ်ထံ သုမ့ၢ်သးလီၤလၢသုမူဒံးန့ၣ်, လၢန့ၣ်တရၢန့ၣ် ဆဲးထီၣ်နၤကုလံနၤဧၢ. ဖုတကုာ်တဲအီၤ ကဲလံၤဖိသ့ၣ်, အအံၤန့ၣ် နသုမ့ၢ်လဲၤခါဆူညါန့ၣ်, ဖုမ့ၢ်တဲနသုလၢသူဒီးသူဝါဒီးဝါ, နသုမ့ၢ်ထံၣ်တၢ်လီၤတိၢ်လီၤဆီ တၢ်တမံၤဂ့ၤတမံၤဂ့ၤမ့ၢ်န့ၣ်, သုတဘၣ်ခးဘၣ်သုနၢ်ဟူဧါ, သုတဘၣ်ခးသံအီၤထိၣ်ဂ့ၢ်ဆီမံၤဘၣ်, သုတဘၣ်ခးသံအီၤလံာ်လူၢ်နီၢ်ဃဲဘၣ်, သုတဘၣ်ခးသံအီၤတၢ်ဟိတၢ်ဃီထီၣ်တံၢ်ထီၣ်မံၤကြဲၢ်မီၢ်တၢ် သုတဘၣ်ခးတၢ်နီတမံၤဘၣ်, လၢဖုမ့ၢ်ဟ့ၣ်လီၤတၢ်ကလုၢ်မးဒီး သုဘၣ်ခးလီၤ. ဖုတကုာ်တဲအီၤ သုမ့ၢ်တကနၣ်ဖုကလုၢ်ဘၣ်ဒီး သုကဘၣ်အိၣ်တ့ၢ်ပၢတၢ်ဒီးခူကစၢ်ကီၢ်ကစၢ်ဖဲအံၤတဂၤလီၤ. သုသ့ၣ်န့ၣ်ပျံၤတၢ်က့ၤနၤဧၢ, မ့ၢ်သီၣ်လၢခူကစၢ်ကီၢ်ကစၢ်န့ၣ်, နာ်က့ဒီးသုသ့ၣ်ဒုး ကနၣ်ဝဲဖုတကုာ်ကလုၢ်ကိးဂၤလီၤ. အတဘျီဒုးနၤသုသ့ၣ်န့ၣ် လဲၤကဒီးဝဲဆူညါနၤလဲၤ လဲၤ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 ဝဲတဘံယၤဖိဒီး တၢ်အၢတၢ်သီဒုးတမၤသုသ့ၣ်နီတမံၤက့ၤဘၣ်, တၢ်ဘၣ်ဒီးခူကစၢ်ကီၢ်ကစၢ်ကွၢ်လီၤဝဲသုသ့ၣ်ဖျါခဲလၢာ်ခဲဆ့, လဲၤတ့ထီၣ်ဝဲဒဲဖိကၠီၤတတီၤလၢ သ့ၣ်ခံနၤ မုၢ်ဒုးအိၣ်ဒံးဖးထီညါ, ကဘၣ်ဖဲမုၢ်ဃ့ၢ်လီၤ 3 နၣ်ရံၣ်တခီဖဲန့ၣ်, အသုသ့ၣ်န့ၣ် ပတ့ထီၣ်ဝဲဒဲဖိကၠီၤဃဲ ဃဲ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 ဝံၤခဲလၢာ်ခဲဆ့တဘျီန့ၣ်, ဖုတကုာ်တဲအီၤ ကဲယလံၤဖိပှၤဖိသ့ၣ်ဧၢ, ဒီးပကဟးဆှၣ်လိာ်ကွဲနီၣ်တၢ်တဘျီဖိဝဲ, တဘျီန့ၣ်အသုသ့ၣ်န့ၣ် ပှၤတၢ်ပဟးပံယၤဝဲဖုတကုာ်အခံန့ၣ် မ့မ့ၢ်လၢထၢၣ်ဖိမီၢ်ဖိလၢဘုဘ့ၣ်ဟုသးလၢထံဖိနိဖိန့ၣ် ပထီၣ်တ့ပာ်ဝဲလၢဒဲဖိကၠီၤခံလၢာ်လံ. ဟး ဒၣ်ထဲန့ၣ်ကျိတကျိးဒီးကစၢ်တဂၤ ကျိတကျိးဒီးကစၢ်တဂၤ မ့မ့ၢ်လၢ အပျဲၢ်သရၣ်ဒီးအပျဲၢ်လွံၢ်ဂၤန့ၣ်, ဝါ ကျိန့ၣ်ဘျးဝဲလၢချၢဃံ စုဒ့လိၤန့ၣ် ကၠီၣ်ဒီးချံနၤဧၢ, ကၠီၣ်လံလါဝဲယလီၤ ခးဒ်တခးဘၣ်နီတဘျီယဘၣ် ကွၢ်လီၤသးဒ် တလီၤဆီဒီးပှၤမံၤယဘၣ်နၤဧၢ. ဖုတကုာ်တဲအီၤ အၢ ယလံၤဖိ, အိ နသုသၢဂၤလွံၢ်ဂၤယဲၢ်ဂၤန့ၣ် ပှၤမၤဒီးချံဒီးပျၢ်တရၢန့ၣ် စ့တံဒီးဖျါမၢာ်တံနၤ, ကဲ ဟးဆှၣ်တၢ်ယၤခီ, ယၤခီတဘံၣ်အဖိန့ၣ် မၤသးလၢသရၣ်ပျဲၢ်တဂၤန့ၣ် နဝဲတဂၤခံဂၤဖဲန့ၣ် အဝဲမၤသးဟးတၢ်ကပိာ်ကပၤ ကပိာ်ကပၤ, နာ်က့ဒုးကွၢ်ကၠိလိာ်သးဖျါလီၤ. တၢ်ရူးကဒီးဖဲတၢ်တတီၤန့ၣ် တၢ်တဲဝဲအိၣ်ဒီးလၢ ထိးမံၤဖးတံၢ်တဒုနၤဧၢ, ထိးမံၤဖးတံၢ်တဒုန့ၣ် တၢ်တဲဝဲဖးဒိၣ်ညါ, ပှၤကညီဟဲလၢအတၢ်လီၢ်တၢ်ကျဲန့ၣ်, အဝဲနၢဘၣ်ပှၤကညီကၠိဝဲ တဘျီန့ၣ်ဟဲကၠီပှၤကညီလံနၤဧၢ, ဆိကမိၣ်ဝဲကစ့ဝဲကၠီ, တဘျီန့ၣ်ဟဲကၠီပှၤကညီကၠိကူ, ကၠိကူဟဲယီၢ်သ့လၢသီပြဲပၠး, ပြဲပၠးနၤ, တၢ်ဘံယၤဖိန့ၣ်လၢ တၢ်တပာ်သူၣ်ပာ်သးပှၤန့ၣ် ဟဲတကံၢ်ကီၢ်ညါတလူၤ, တၢ်တဲအီၤ လၢန့ၣ်လၢန့ၣ် ထိးဟဲလူၤပှၤမ့ၢ် သံထိးမံၤဧၢ, ဝဲတဘျီန့ၣ် သုသ့ၣ်တနီၤခးလၢကျိလၢဝါဘၣ်, ကဲလီၤသးသမူန့ၣ် ပညိၣ်ဂီၤချံန့ၣ် နပညိၣ်ဂီၤချံန့ၣ် ပှ့ၢ်ခးမး, ခးဝဲဒၣ်ချံတၢ်တဲဝဲတၢ်ဖျိးလၢမုၢ်နံၤဘိမုၢ်ထီၣ်ဘိကလံၤထံးဘိကလံၤစိးဘိနၤဧၢ, ပှၤ, ဖုတကုာ်ဒီးတထံၣ်ကဒီးဘၣ် ဖုတကုာ်န့ၣ်အိၣ်လၢတၢ်ကပၤနၤ, ဝဲလံၤဖိ, သုခးမတၤဒ်လဲၣ်, ဒီးဖုတကုာ်ကွၢ်ဝဲအါ ပှၤသၢဂၤလွံၢ်ဂၤယဲၢ်ဂၤန့ၣ် ခးချံဒီးတၢ်လီၤနံၤတၢ်နံၤဘၣ်ကဒီးက့ၤန့ၣ် တၢ်ခးဝဲချံနၤ ဆ့ၣ်ဝဲလၢမဲာ်ညါတၢ်ဖျိးလၢမူခိၣ် မ့ၢ်ဆ့ၣ်လၢမူခိၣ်ဖျိးလၢဟီၣ်ခိၣ်လိၤ, ခးဝဲန့ၣ်တဂၤတထံၣ်ခံထံၣ်ခံထံၣ်သၢထံၣ်လွံၢ်ထံၣ်နွံထံၣ်လီၤဒုးအါအါ, အတၢ်တလိၣ်နီတဂၤဒီး, တဘ့ၣ်အဃိန့ၣ် ထိးဒုန့ၣ်ဟဲဘူးကတုၤနၤ, တဘျီထိးဒုန့ၣ်အိၣ်ပတုာ်ရီ, ဝဲထိးဒုန့ၣ်အိၣ်ပတုာ်ရီတန့ၣ် ထိးဒုန့ၣ်ကွၢ်ထံညါဘၣ်သုသ့ၣ်ယၤခီ ယၤခီနၤ ဘၣ်ဒီးခူကစၢ်ကီၢ်ကစၢ်ကမၤဝဲတမံၤမံၤယၤန့ၣ်, တဘ့ၣ်အဃိန့ၣ် ထိးဒုန့ၣ်ကွၢ်တဘျီဘျီဘျီ တမၤဃုာ်လၢပှၤကညီဒီး, က့ၤကဲလၢလီၢ်ခံဘၣ်ခံကဒဲလီၤ မးဒီးဖုတကုာ်ထံၣ်ချုးဘၣ်နၤ တၢ်တဲဖုလံ, တၢ်လီၢ်ဝဲဒ်ပဟဲဘၣ်လၢထိးဒူအလီၢ်, ကဲ, ပကက့ၤတရံးလၢဘၣ်ခီဘၣ်ခီဂ့ၤ, ကလၤလၢတၢ်တမၤသုနီတမံၤဘၣ် တၢ်တဲဖုလံဒီးသုခးမၤပျုၢ်မတၤဒ်လၢသ့ၣ်ခံဝၣ်ခံလီၤ နသုခးချံဒီးဖျိးတလိၤလီၤ, အပျဲၢ်ဖဲန့ၣ်ဂၤတီဒီးဖု, ခးချံဖျိးလိၤဝဲလဲၣ် တခးဘၣ်နီတဘျီ နတဲနကခးပယၤပှၤအိၣ်ခိးနၤလၢမုၢ်ဆါ နတခးဘၣ်ပှၤဒီး, အီၣ်အီၣ်သးပ့ၤနီၣ်သး ကဲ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 လံၤဖိ, က့ၤတခီက့ၤတခီ, ဖုကခးလိာ်ကၠီနသုကလံၤ, တဘျီန့ၣ်အသုသ့ၣ်န့ၣ် ပဟဲက့ၤပျဲဝဲန့ၣ် ဖုတကုာ်န့ၣ်နံၤဘၣ်အသုသ့ၣ်န့ၣ် ဘျးဘျး, ဘျးဘျးနၤ ဖုနနံၤဘၣ်ပှၤလဲၤလိာ်ကလဲၣ်, လီၤနံၤ ယလံၤဖိ, ချံသုခးချံယါန့ၣ်အါအါ, နတၢ်နံၤတနံၤဘၣ်ဒုးအိၣ်သ့ဝဲလဲၣ်, လီၤနံၤဒုးဘၣ်နံၤဝဲ, ဟဲက့ၤတုၤလၢလီၢ်ကျဲန့ၣ်ပှၤ, ဖုတကုာ်န့ၣ်တဘျီန့ၣ် ခးပၠးဝဲအသုသ့ၣ်ချံဖိပျၢ်ဘိလံ, ဖုတကုာ်န့ၣ် ခးပၠးဝဲကၠါန့ၣ် ကၠါန့ၣ်လီၤန့ၣ် သုသ့ၣ်န့ၣ် ပှၤခးလိာ် ခးလိာ်ခးလိာ်ဝဲနီၤ တဘ့ၣ်အဖိဒီး, နခးဝဲဘၣ်ကလီ ခးဝဲသ့ၣ်ကပၤဝၣ်ကပၤန့ၣ်နီၤ တၢ်လၢချံယါနခးအီၤတမ့ၢ်အညီဧဲ, ပှၤတုၤလၢသုသ့ၣ်ခးဝဲဘၣ်ဒုးဘၣ်မူနီၤက့ၤလီၤနီၤ ဘၣ်ဆၣ်သနာ်က့ တမ့ၢ်လၢဘျၢညွံကလးယါန့ၣ်ဒုးတမ့ၢ်ဘၣ်, တုၤလၢခးဘၣ်နးလီၤသးဧၢ မ့မ့ၢ်လီၤထိၣ်ဂံၢ်ဆီမံၤတၢ်ဟိတၢ်ဃီဖဲမဲာ်ညါဒုး, နီၤခးဘၣ်လီၤ ဖုတကုာ်တၢ်လံၤဖိဧၢ, န့ၣ်နီၤ, နသုဟဲလၢပှၢ်တဘ့ၣ်အပူၤဒုး မၤနၢ်စံးနၢ်ကၠီတဂ့ၤဖုတဲ, မၤနသုမ့ၢ်ခးလၢကျိမုၢ်ဆါဒုး, ဘၣ်ဒီးထံကစၢ်ကီၢ်ကစၢ်သးကထီၣ်သု, တၢ်တဲဖု, တဲလၢခးလၢကျိလၢတဂ့ၤ ချံမးပခးမးတလိၤဒုး မၤလၢကျိဒုး နီၢ်ဘျံးလီၤလၢချၢဃံလၢၤဘၣ်, တဘျီန့ၣ်အသုသ့ၣ်တနၤန့ၣ် နတၢ်တီၢ်လီၤဒီးမံသကိးဝဲနၤ တၢ်အၢတၢ်သီဒ်ဖုတကုာ်တဆိကမိၣ်ဝဲလၢကကဲထီၣ်က့ၤဘၣ် တချုးလၢမံဘၣ်န့ၣ် အဝဲဆးလီၤဒီးတၢ်ဒီတဒၢကနၤက့ၤလီၤ လၢသ့ၣ်ခီၣ်ထံးန့ၣ်, နီၢ်မံဝဲလၢသ့ၣ်ခံန့ၣ်, မံ မံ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 ဝဲတုၤလၢမုၢ်နၤခီန့ၣ် လၢဖးဖီမုၢ်တကွၢ်မ့ၢ်န့ၣ် တၢ်ဒုးမံမီၢ်ဝဲဒၣ်သုသ့ၣ်ယဲၢ်ဂၤန့ၣ်တၢ်နၤဧၢ, နီၢ်တၢ်ဒုးမံမီၢ်ဝဲဒၣ်ယဲၢ်ဂၤန့ၣ်, ဃုဂၤန့ၣ်, ဒီးဖုတကုာ်န့ၣ်, တၢ်ဒုးမံမီၢ်သုသ့ၣ်တၢ်နၤ ပှၤကစၢ်ဖဲတဂၤဒုးမံမီၢ်, တၢ် နတၢ်ဟဲဝဲလၢအအိၣ်န့ၣ်, ကလၤညါခီန့ၣ်ထံၣ်ဝဲမဲာ်သူမဲာ်သၣ်တၢ်ပှၤသးပှၢ်ဝဲန့ၣ် တၢ်ဟဲလၢအအိၣ်ဒီးနီၢ်ဘီနီၢ်ထီတဘိန့ၣ်, တၢ်ဟဲတဲအီၤယလံၤဖိပှီၤဖိသ့ၣ်, အအံၤန့ၣ် သုဟဲဘၣ်လၢဖုတၢ်လီၢ်တၢ်ကျဲဒ်တမ့ၢ်လၢဖုသူၣ်က့ၣ်သးအၢလၢသုလိၤဘၣ်, ဒီးကနၣ်လၢ သုဖုတဂၤန့ၣ်ကလုၢ်န့ၣ်, တၢ်အၢတၢ်သီတကဲထီၣ်ဒီးသုဘၣ်, ဘၣ်ဆၣ်နာ်က့ဒီးဒ်သိးလၢပှၤကစၢ်ဆိၣ်ဃီၣ်သုလၢညါတတီၤန့ၣ်လီၤ. သုမၤကမၣ်ဘၣ်တၢ်သိၣ်တၢ်သီအဃိန့ၣ် ဆိၣ်ဃီၣ်သု, ဟးဆိၣ်ဃီၣ်သု သုတၢ်လဲၤကျဲန့ၣ် သုကျဲကကီ, သုဟဲဘၣ်လၢဖုတၢ်လီၢ်တၢ်ကျဲဒ်သုကျဲဒ်တကီဘၣ် ဘၣ်ဆၣ်သနာ်က့န့ၣ် သုကျဲန့ၣ်ကယံာ်ထီၣ်ဒ်သိးအဝဲဆိၣ်ဃီၣ်န့ၢ်သုအသိးလီၤ. သုတၢ်လဲၤကျဲန့ၣ်ကယံာ်ထီၣ်န့ၣ်, အတၢ်တဲန့ၢ်အီၤဝံၤန့ၣ်, အတၢ်သိၣ်တၢ်သီဒ်က့ၤ, တၢ်တဲအီၤ အအံၤန့ၣ် မၤလၢတၢ်အၢတဂ့ၤ တၢ်သီတဂ့ၤ မၤတလံာ်မၤတပျၢ် ဆိၣ်တၢ်ထုတၢ်, အ့စူၣ်အ့န့ၢ်ဘှံးဘူၣ်ဘှံးဘါတဂ့ၤ, မၤဂီၤဆၣ်ဖိကီၢ်ဖိတဂ့ၤ, မၤကြီကမီဆၣ်ဖိကီၢ်ဖိတဂ့ၤ, ခူကစၢ်ကီၢ်ကစၢ်န့ၣ် တၢ်ဒုးမံမီၢ်ဝံၤန့ၣ် တၢ်ထိၣ်လီၤမၢ်ဝဲသးတဘ့ၣ်အဃိန့ၣ် သုသ့ၣ်န့ၣ် ပနီၣ်ထီၣ်သးဒ်န့ၣ် နကိးဂၤဒဲးပြး, ကၢ်လီၤဝဲသးလၢ တၢ်မံမီၢ်ဂ့ၢ်ကျိၤ တဲလီၤဝဲသးယၢ်ခီ ယၤခီနၤ မံမီၢ်တၢ်ဒ်သိးသိးလီၤမုၢ်, တဘျီန့ၣ် အိၣ်ဝဲက့ၤဝဲမုၢ်တဘျီဖိမုၢ်ဝါထီၣ်တုၤ, စံၣ်လီၤဝဲလၢသ့ၣ်ခီၣ်ထံးန့ၣ်, ဖီၣ်တ့ၢ်အီၤတၢ်ဝံၤန့ၣ်, ဖ ဖုတကုာ်တဲအီၤ လံၤဖိဧၢ, တၢ်မံမီၢ်မနုၤတခီဒီး မံမီၢ်တၢ်လီၤဆီဒ်သိးပတဲလိာ်သးလၢသ့ၣ်ခံအသိးလီၤ. ကနၣ်လၢဖုကလုၢ်အီၤ, မၤက့ၣ်တဂ့ၤ, မၤကူတဂ့ၤ, မၤနါစံၣ်တဂ့ၤ, မၤနါကိၤတဂ့ၤ, ဆိၣ်တၢ်တဂ့ၤ, ထုတၢ်တဂ့ၤ, ဖုမ့ၢ်တဲသူဒီးသူ, ဖုမ့ၢ်တဲဝါဒီးဝါ, သုမ့ၢ်လီၢ်ကီၢ်သုသးသမူန့ၣ်, မၤပိာ်ဖုခံ, ကနၣ်ပိာ်ဖုကလုၢ်, တဘျီန့ၣ် ဝံထီၣ်ကဒီးဝဲတ့ၢ်ဖိတပၢၤဖိ မီမုၢ်မီခးတၢ်, လီခီဝါကဲတၢ် ဝံထီၣ်ကဒီးဝဲဒီးတဘံၣ်လီခီဒီးတဘံၣ်နီၢ်ဒိန့ၣ်, ဒီးထံၣ်ဒီးနိဒီးလီၢ်ဒီးကျဲဒီးထၢၣ်ဒီးမီၢ်န့ၣ်, သုသ့ၣ်ယဲၢ်ဂၤန့ၣ် ပပိာ်ဒီးကဒီးဖုတကုာ်ခံဒီး, ဖုတကုာ်န့ၣ်လဲၤကဒီးဝဲဆူညါန့ၣ်, ဒီးသုသ့ၣ်န့ၣ်လဲၤ, လဲၤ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  မ့ၢ်တဲလၢဖုန့ၣ်ပှၤ နၢ်ပပူၤက့ၤကဒီးဝဲဒၣ်ပှၢ်ဖဲန့ၣ်တဘ့ၣ်နၤ, ဘၣ်ဃးလၢသ့ၣ်ဒိၣ်ကျိၤသွါအါလီၤန့ၣ်, ပှၤတလၢက့ၤညီဝဲဆွါက့ၤ, ဒီးတဘျီန့ၣ်ဒီး, ပကွၢ်ကဒီးလၢတၢ်မဲာ်ညါန့ၣ်, ပှၤထံၣ်ဝဲလၢလၢၢ်လၢလ့, ပှၤအါဒၣ်တက့ၢ်လၢအါလၢလၢၢ်ဒိၣ်လ့ထီလဲၣ်နၤဧၢ, ဒ်သိးလၢသ့ၣ်န့ၣ်, အဆံးအဆံးတအိၣ်ဘၣ် အိၣ်ဒၣ်တက့ၢ်လၢသ့ၣ်ဒိၣ်ကျိၤသွါလၢအံၤခိၣ်, လၢန့ၣ်ခိၣ်လီၤ. ပှၤတဘျီန့ၣ် သရၣ်တဂၤန့ၣ် စံးဝဲဖဲမးဖု, ဒီးတၢ်လီၢ်လ့တရၢ အိၣ်ထံန့ၣ် လၢၢ်ခိၣ်လ့ကျါလဲၤလဲၤလၢ်, တၢ်တဲအီၤဖုလံ, တၢ်လၢခူပူၤပှၢ်ပူၤဒီး တၢ်အိၣ်အါကလုာ်အါမးလီၤ. ကဲ, ပမၤယံာ်မၤနီၢ်သးတသ့ဘၣ်, ကနၣ်ကၠိဂီၢ်လၢတၢ်မဲာ်ညါန့ၣ် လီၤဂာ်ဘၣ်သးလၢထံန့ၣ်ယွၤသီၣ်ဖဲန့ၣ်တခါ, အဃိဒီး ပကလဲၤအိၣ်ဘှံးအိၣ်သါ, ဒီးပကလဲၤကွၢ်တထံၣ်, ပျၢ်ထီၣ်ဝဲအဖုခံဒီးလဲၤကဒီးနၤလဲၤ, လဲၤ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 လီၤဒ်မုၢ်ဘၣ်လီၤဖဲန့ၣ် ပှၤလဲၤဝဲတုၤ, တုၤလၢမုၢ်ဘၣ်လီၤန့ၣ် လဲၤဝဲတုၤန့ၣ်ပှၤ နတဲတသ့လၢၤဘၣ်. နတၢ်တၢ်လီၢ်ဝဲန့ၣ်ထိၣ်အါလံာ်အါတၢ်, တၢ်ဟိပြါတၢ်ဃီပြါနၤဧၢ, တၢ်ကွၢ်မၤဒုတဒုတဒုနၤ, သရၣ်အပျဲၢ်ထီၣ်တဲဟ့ၣ်ဝဲဖု, အံၤဒီးတၢ်ဟိတၢ်ဃီဒီးအံၤ, ကွၢ်မၤပှၤဘှါတ့ၢ်လံ, နဘၣ်ပျၢ်အီၤညီတဒုအသၢ ဖုတကုာ်တဲအီၤ လံၤဖိသ့ၣ်, လိၣ်မၤဒံးဘၣ်, လိၣ်ခးဒံးဘၣ်ဖုတဲ, ဘၣ်မနုၤအဃိလဲၣ်, လၢပချၢဃံန့ၣ် တၢ်ဖံးဃ့တၢ်ညၣ်ဃ့, ညၣ်ဃ့တၢ်သူညၣ်ဃ့အိၣ်ဒံးဒီဒူၣ်ဒံးဖုတဲ, တလိၣ်ဘၣ်, တၢ်တဲအီၤဖု, တဒုလၢ်နၤ, ဟ့ၣ်, ဖုမ့ၢ်တဲနသုလၢခးတဂ့ၤန့ၣ်ခးတဂ့ၤ အသရၣ်န့ၣ်ကွၢ်ဃီတၢ်တဲ ပျဲၢ်သ့ၣ်ပျဲၢ်သ့ၣ်, ဖုမ့ၢ်တဲသုလၢသူဒီးသူဝါဒီးဝါ, တၢ်တဲအီၤတဲလိာ်ကွဲလၢၤ, တဲလိာ်ကွဲနာ်က့ဘၣ်ဒီး ဖုတကုာ်မ့ၢ်အဲၣ်ဝဲဒီးခးဝဲတဒုက့ၤ, တဘျီန့ၣ်လဲၤဝဲတုၤန့ၣ်ပှၤ, နကွၢ်ဝဲထံလီၤဆူဝဲဖဲတတီၤန့ၣ်, နတၢ်ထံလီၤဆူတတီၤန့ၣ်ဒုး, နတၢ်ပှၢ်ဖးထီကံ ဒီးထံန့ၣ်ဆူၣ်ကဒီးက့ၤ, ဒီးကလဲၤဝဲအဂီၢ်ဒုးကဘၣ်လဲၤဒံးနီၤ အပနံၣ် 10 ဒံး, နတကွၢ်ကီဖိန့ၣ်သု, ပှၤတဘျီန့ၣ်ဖုတကုာ်န့ၣ်တဲဝဲကဲလံၤဖိပိာ်ဖိသ့ၣ်ဧၢ, ပကလဲၤအိၣ်ဘှံးအိၣ်သါအိၣ်ဘူးအိၣ်တံၢ်လၢထံလီၤဆူကပိာ်ကပၤလၢန့ၣ်တစဲးဖိ, ပကလဲၤကွၢ်ထံတၢ်လီၢ်တၢ်ကျဲမ့ၢ်ဘၣ်ဒီး ပကအိၣ်ဘှံးအိၣ်သါနတတီၤဖိ နဘၣ်မနုၤအဃိလဲၣ်, ပဟဲဒီးယံာ်, တၢ်လီၢ်တၢ်ကျဲသ့ၣ်တဖၣ်အံၤ ပကဘၣ်လဲၤဒံးဆူညါဒံး, ယံာ်ဒ့ထီၣ်ဒ့ယံာ်ဒ့ဘူးထီၣ်ဒံး, တလိၣ်ဆိကမိၣ်လၢအိၣ်ဖဲပမဲာ်ညါကွၢ်ကၠိလဲၤကတုၤတမ့ၢ်ဘၣ်. တၢ်လီၢ်တၢ်ကျဲန့ၣ် ပကဘၣ်လဲၤတၢ်တဘူၣ်သးနၤကြၢးန့ၣ်ညါဘၣ်. တၢ်တဲအီၤဖု, နဟဲတၢ်ခါဒုး, တ့ၢ်တၢ်လၢအနံၤအသီအနွံအလါတဘျုး, လါတဘျုးလါလံအသၢ, ဟဲတၢ်အံၤမ့ၢ်ဒိးအဂ့ၤဒုး, တၢ်တဲအီၤပှၢ်ဖုလံဧၢ, ဖုတဒံးယၤတဘၣ်လၢၤက့ၤဘၣ်, လဲၤလီၤဒုးကွၢ်လၢခိၣ်ကတိၤနါကနၢက့ၤလီၤ, ဟဲတၢ်ဝဲအံၤမ့ၢ်နံၤသီပှဲၤသီဖုတိၢ်နီၣ်ဃာ်လၢခိၣ်နူာ်ပူၤလၢၤဘၣ်နၤဧၢ, မ့ၢ်တဲလၢဟးဖျိးဒီး တဟးဖျိးက့ၤဘၣ်, မ့ၢ်တဲလၢတဟးဖျိးဘၣ်သ့ၣ်သ့ၣ်ဒီး သ့လီၤ. ဘၣ်မနုၤအဃိလဲၣ် ဖုဒီးနီၢ်ပှၢ်လံ နအိၣ်ဘှံးအိၣ်သါတဲသကိးတၢ်ဖဲန့ၣ်တဘျီဖိဒီး, လဲၤဝဲတဘျီတလဲၤတုၤလၢထံလီၤဆူတခါန့ၣ်အခီၣ်ထံးန့ၣ်, ပှၤလဲၤတုၤလၢထံလီၤဆူတခါန့ၣ် တၢ်တဲဝဲပှၤတဲတသ့လၢၤဘၣ်. ကွၢ်ဝဲထံလီၤဆူတခါန့ၣ်လၢ ကစၢၢ်လူၢ်ပျိၢ်ခိၣ်လၢထးလၢ လ့ဖးထီလၢအကၠီလၢန့ၣ်တပၤန့ၣ် နတၢ်လီၤဆှံမၤရီၤရီၤရီၤနၤ, နလဲၤဆါလီၤဝဲတၢ်လီၢ်တၢ်ကျဲဖဲန့ၣ်လီၤန့ၣ်, ဖုတကုာ်န့ၣ်ကွၢ်ဒီးယၤခီ, ယၤခီနၤ ကွၢ်ဝဲတၢ်လီၢ်ဒုးဖးပဲာ်ညါနၤဧၢ, တၢ်လီၢ်ဖးမုာ်ညါ, ဒီးဖုတကုာ်န့ၣ်တဲဝဲလံၤဖိပိာ်ဖိသ့ၣ် နကဲလံၤဖိသ့ၣ်ပိာ်ဖိသ့ၣ်ဧၢ, အအံၤဒုးဖုဆိကမိၣ်ဒုးပှၤ, ဟဲတၢ်အံၤ တမံဘၣ်လၢအ့ၣ်အ့ၣ်စ့စ့, တအိၣ်ဘှံးဘၣ်လၢ အစံာ်ပံာ်နီတဘျီဘၣ်. ဖုဆိကမိၣ်ဒ်သိးလၢတၢ်လီၢ်ဝဲဒုးတၢ်အၢတၢ်သီအလီၢ်ဒုးတအိၣ်ဘၣ်. အဃိန့ၣ်ဒီး ပကတ့တၢ်နီၤဒဲဖိကၠီၤလၢသ့ၣ်ခီၣ်ထံးလီၤ. ဒီးပကအိၣ်ဘှံးအိၣ်သါနီၤဖဲခံသီသၢသီ, မ့ၢ်ဝံၤမးဒီး ပကလဲၤကဒီးဆူညါ. ဒီးတၢ်တဲအီၤ ပှၤဖု, နတဲတၢ်န့ၣ်ဖးဘၣ်ညါ, နထံၣ်န့ၢ်ပဝံတၢ်ပိာ်လိာ်ပ့လ့ဝံတၢ်ဖိတၢ်လံၤကျါအံၤ, ပပျိာ်ကံၣ်ညါမးနၤဧၢ, ဒီးတၢ်ညၣ်ကဒီးတကတြူၢ်န့ၣ်. တဘျီန့ၣ်အသုသ့ၣ်လွံၢ်ဂၤယဲၢ်ဂၤဃုဂၤန့ၣ် တ့ထီၣ်ဝဲဒဲဖိကၠီၤလံ, နီၤတ့ထီၣ်ကီးဝဲအပီပူၤလၢ ပကတဲလဲၣ်သ့ၣ်ဖးဒိၣ်ဖဲန့ၣ်တခိၣ်နၤခီၣ်ထံးန့ၣ်, နတ့ဒီးတ့, တ့ဒီးဒုးထီၣ်ဝဲဒၣ်အခိၣ်အနၢ်ကၠၢ်ကၠၢ်နးနး. ပှၤတုၤလၢတ့ဝဲဝံၤတဘျီန့ၣ် သုသ့ၣ်န့ၣ် ပဆ့ၣ်နီၤအိၣ်ဘှံးအိၣ်သါဝဲဃဲဃဲဃဲန့ၣ်, မုၢ်ဘၣ်လီၤဖဲန့ၣ်ဒီး ပှၤပကျီပာ်ဝဲသ့ၣ်မုာ်, ကျီပာ်ဝဲဃိာ်ဝး, ကၢဝဲလၢၢ်ဖိဒံၣ်ဖဲန့ၣ်သၢဖျၢၣ်လၢကမၤဝဲလၢၢ်ဆီအဂီၢ်န့ၣ်, တဘျီန့ၣ် လၢသရၣ်အပျဲၢ်ဖဲန့ၣ်ခံဂၤန့ၣ် တၢ်ဒိးလီၤဝဲတၢ်ဖံးတၢ်ညၣ် ကျဲကျဲကျဲနၤ, ဖီၣ်တ့ၢ်အီၤတၢ်တဘ့ၣ်ယၤဖိဒီး အသုသ့ၣ်န့ၣ် တၢ်တဲဝဲတီၣ်ထီၣ်ဝဲတၢ်ခိၣ်တၢ်နၢ်ဝံၤဒီး အသုသ့ၣ်န့ၣ်အီၤသကိးမုၢ်ဟါတၢ်အီၣ်န့ၣ်, နအီၣ် အီၣ်တုၤလၢ အီၣ်မ့ၤအီထံဝံၤတဘျီန့ၣ် ပှၤဖုတကုာ်န့ၣ် ဟးဆှၢကွၢ်တၢ်ယၤခီ, ယၤခီနၤ, နာ်က့ဒုးတၢ်ဖလီၢ်ဂ့ၤန့ၣ်တၢ်အူ, ဖုတကုာ်န့ၣ် ကျီဝဲဒၣ်တၢးဖိဖဲန့ၣ်လွံၢ်တၢး, ကဘၣ်ညါမးတပျၢ်က့ၤ, ကျီဝဲလွံၢ်တၢးဝံၤန့ၣ် နဆှၢဝဲဖဲန့ၣ်လွံၢ်နၢး, ဝံၤန့ၣ်ဖုတကုာ်န့ၣ် ကဝီၤလီၤဝဲဒၣ်လုၢ်န့ၣ် တၢ်တဲဝဲကဝီၤဝဲစဲၤဝဲလၢလုၢ်န့ၣ် ဝးဝဲဒၣ်နွံဝီ ဖဲန့ၣ်အိၣ်တၢ်လီၢ်တၢ်ကျဲတရၢန့ၣ် နဖဲန့ၣ်ဆှၢဝဲခါန့ၣ်, ရူးအီၤဒၣ်တၢ်အူတၢ်ပီထုကဖၣ်သးကမဲာ်ထီၣ်ဒၣ်နံၤနူ, နံၤနူနံၤနူဒ်သိးလၢဒီတဒၢလီၤကစၢ်သးလၢတၢ်အၢတၢ်သီန့ၣ်, တုၤလၢမၤဝဲဝံၤန့ၣ်, ကဲလံၤဖိဧၢ, အအံၤန့ၣ် ဖုတဲပကမံလၢအ့ၣ်အ့ၣ်စ့စ့လီၤ. ဘၣ်ဆၣ်သနာ်က့န့ၣ်, တၢ်မ့ၢ်ကဲထီၣ်သးတမံၤဂ့ၤတမံၤဂ့ၤ တမျိုးဂ့ၤတမျိုးဂ့ၤ မ့ၢ်ဘၣ်ဃးလၢလဲၤတၢ်ဖှံမ့ၢ်ဂ့ၤ, လဲၤတၢ်ဃၢမ့ၢ်ဂ့ၤန့ၣ် သုကဘၣ်ကိးဂၢၢ်ဒီးဖု, သုဆိကမိၣ်ဒုး တမ့ၢ်တၢ်ညီကးကံက့ဘၣ်, ပကမံလၢအ့ၣ်အ့ၣ်စ့စ့တသ့က့ဘၣ်, ပကဘၣ်အိၣ်ဒီးတၢ်ပလီၢ်, တၢ်ပလီၢ်န့ၣ်ဂ့ၤန့ၢ်တၢ်အူလီၤ တၢ်တဲဖုတဲ, အဃိန့ၣ်ဒီး သုမ့ၢ်ကထွဲထီၣ်လၢစံချၢလၢဖုလုၢ်ချၢတခါအံၤန့ၣ်, သုကဘၣ်တဲပၠးဖု, သုနၢ်ဟူဧါ, မ့မ့ၢ်လၢမုၢ်ဆါခီဒုးတဘၣ်နီတမံၤဘၣ်, လီၤဆီဒၣ်တၢ်လၢမုၢ်နၤခီန့ၣ်, ဒီးတဘျီန့ၣ်ဒီး ပှၤနသုသ့ၣ်န့ၣ်အိၣ်ဘှံးအိၣ်သါဝဲလံ, နပှၤတဲသကိးတၢ်န့ၣ်, နသရၣ်ဖိတဂၤန့ၣ်, အနဝဲဆိကမိၣ်တၢ်ယၤခီ, ယၤခီအါ, တမ့ၢ်ဘၣ်နဖု, ယသ့ၣ်နီၣ်ဘၣ်က့ၤဒီခီလၢ ယဒူယတဝီလဲၣ်နီၤ, ပဟဲတၢ်အံၤလီၤဖးဒီးဟံၣ်ဖိဃီဖိသ့ၣ် ဒီးတမူတကိးသ့ၣ်ဒုး, တၢ်တဲအီၤဖုဧၢ, ယဂံၢ်တၢ်ဆၢကတီၢ်တဘၣ်လၢၤဘၣ်နၤဧၢ, တၢ်န့ၣ်လၢအလါတဖၣ်လါလံ, ယမ့ၢ်ဆိကမိၣ်က့ၤဒုး, ဖုတကုာ်တဲအီၤသ့ၣ်ညါက့ၤဘၣ်, ဖုတဲ, မ့ၢ်အလါအိၣ်ဧါတအိၣ်ဧါ ဖုတယၤတဘၣ်က့ၤဘၣ်, တၢ်တဲအီၤသ့ၣ်ညါဘၣ်နၤဧၢ, ဖု, မ့ၢ်အလါအိၣ်ညါထီၣ်ဘၣ်လၢနွံဂၤတနီၤဒွးလၢၤဘၣ်, ဟဲတၢ်လၢခ့ယီၤပူၤပှၤယီၤပူၤလီၤဒုး, ဖုတကုာ်တဲအီၤဧၢ, ယလံၤဖိသ့ၣ်, တလိၣ်ဘၣ်ကိၢ်ဘၣ်ဂီၤတဂ့ၤဖုတဲ, နသုန့ၣ်ဖိတအိၣ်မါတအိၣ်နီတဂၤဘၣ်, ကဘၣ်မၤတၢ်လဲၤခီဖျိသု, တၢ်လၢပကဲထီၣ်ပှၤကူပှၤကညီန့ၣ် တၢ်တဲအီၤဖုကံ, ပတၢ်ကူၣ်ဘၣ်ကူၣ်သ့ အပတီၢ်ကထီထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် ပတၢ်လဲၤခီဖျိမ့ၢ်တအိၣ်ဘၣ်န့ၣ်, တၢ်ကူၣ်ဘၣ်ကူၣ်သ့လၢအိၣ်ဒီးပှၤသ့ၣ်တဖၣ်န့ၣ် မ့ၢ်ဒၣ်တၢ်ခီလီၤလီၤလီၤ, နသူအီၤတသ့ဘၣ်ဖုတဲ, မ့မ့ၢ်ဘၣ်ဒ်သိးလၢ ပှၤလၢအတၢ်ကူၣ်ဘၣ်ကူၣ်သ့တအိၣ်ဘၣ်, ဘၣ်ဆၣ်သနာ်က့န့ၣ် အတၢ်လဲၤခီဖျိန့ၣ်အိၣ်ဒီးဒိၣ်ထၢပှၤတရၢန့ၣ်, နဆိကမိၣ်ဆံးအီၤတသ့ဘၣ်, အပတီၢ်န့ၣ် ထီဒိၣ်မ့ၢ်ဒ်သရူးသရၣ်လွံၢ်ဂၤယဲၢ်ဂၤပတီၢ်ဒံး, သရၣ်န့ၣ်ကနၣ်ဝဲအၢ တၢ်တဲအီၤမ့ၢ်ဒၣ်ဖု, ပှၤ ဖးပျဲၢ်ထုးထီၣ်ဝဲထိၣ်ဒံၣ်ဘိန့ၣ်, နပှၤကွဲးဝဲဃဲ ဃဲဃဲနၤ နကွဲးနီၣ်ဃာ်ဝဲဖုတကုာ်အတၢ်ကတိၤန့ၣ်သ့, တဘျီန့ၣ်ဒီး တၢ်တဲဝဲဒၣ်မုၢ်ဟါဒုးတမ့ၢ်လၢဟါဆွံလၢခံသူတမ့ၢ်ဘၣ်, သရၣ်န့ၣ်တၢ်တဲအီၤအဖု, နတမံၤဂ့ၤတမံၤဂ့ၤ, အဘၣ်ဟးကသါကလံၤဆံတဘျီသ့, ဒီးနကလဲၤကသါကလံၤဆံဘျီ, တၢ်တဲအီၤဖုဆိကမိၣ်ကလဲၤကွၢ်တၢ်လၢထံလီၤဆူဝဲ ပှၤတၢ်သယုၢ်သယုၢ်ယဲ ဒီးတၢ်တဲအီၤဖုလံၤမုၣ်ဒုးတမ့ၢ်လၢဟါဆွံဒံးဘၣ် ဒီးတမ့ၢ်ဘၣ်သးလဲၤဒီးလဲၤသ့ တၢ်တဲအီၤဖုတဲ, ဒီးတမံၤဂ့ၤတမံၤဂ့ၤဒီးလဲၤတဂၤတဂ့ၤအီၤ, လဲၤအီၤဒီးနတကိးဖိတဖဲန့ၣ်တဂၤခံဂၤန့ၣ်, ကွဲထီၣ်လီၤဝဲသးဖဲန့ၣ်ခံဂၤသၢဂၤဒီး, လဲၤစၢၤဝဲအသရၣ်န့ၣ်, အသရၣ်န့ၣ်လဲၤဆ့ၣ်နီၤလၢထံနံၤထံနၤ, ပှၤလၢထံလီၤဆူခီၣ်ထံးန့ၣ်သီၣ်ညါမးရီၤရၤ, ရီၤရၤန့ၣ်, အသုသ့ၣ်န့ၣ်လဲၤဆ့ၣ်နီၤဖဲန့ၣ်ဃဲ, မ့မ့ၢ်လၢအဝဲခံဂၤန့ၣ်, ပကတဲလဲၣ်တဲသကိးတၢ်လၢတၢ်ဃၢၤထံးတစဲးဖိ, တဲတဲသကိးတၢ်တဘ့ၣ်အဖိဒီး, အဝဲကွၢ်က့ၤအသရၣ်နီၤ, ကွၢ်အသရၣ်န့ၣ် ဖုမၤဆၢဖုနၤထံၣ်ဝဲလၢ အသရၣ်ကပၤန့ၣ် ပှၤထံၣ်လၢတၢ်ပိာ်မုၣ်တဂၤနၤဧၢ, တၢ်ပိာ်မုၣ်တဂၤန့ၣ် တဲတသ့လၢၤဘၣ် ပှၤတၢ်ဒိၣ်ပိာ်မုၣ်န့ၣ် ဒိၣ်တၢ်ဂ့ၤဒီဒီတဂၤလီၤ. အတၢ်ကွၢ်ဝဲသရၣ်ဒီးအတၢ်နံၤကမူၣ်, တဘျီန့ၣ်ပှၤ က့ၤစံၣ်ကိးဝဲဖုတကုာ်, က့ၤစံၣ်ကိးဝဲဖုတကုာ်ဒီးဖုတကုာ်ဟဲ, ဖုတကုာ်ကွၢ်ဝဲယၤခီယၤခီ အါ ဘၣ်ဒီးသရၣ်ဒုး လၢအသူၣ်ကံၢ်သးလဲပူၤဒုး အိၣ်ဒီးတၢ်ဂ့ၤတၢ်ဝါ ဒ်သိးလၢတၢ်အဲၣ်ပှၤခိၣ်ပှၤဃၢၤအဃိဒီး တၢ်ဂ့ၤတၢ်ဝါဘၣ်ဒီး အတၢ်ကးအီၤအတၢ်ကွၢ်က့ၤ တဘၣ်ဖိဒီး ဖုတကုာ်န့ၣ်တၢ်ဧၢ ဒီးနလဲၤကိးကွၢ်က့ၤနသရၣ်တဂၤန့ၣ်သု, အဝဲလဲၤကိးအသရၣ်လီၤဒုးတၢ်ပိာ်မုၣ်န့ၣ်လီၤမးနီၤ, လဲၤကိးအသရၣ်တဲပျးဝဲသရၣ်ဘၣ်ဃးလၢတၢ်ဂ့ၢ်တၢ်ကျိၤန့ၣ်, မ့ၢ်အီၤ မုၣ်ကနီၤတဂၤအီၤ, အါ မုၣ်ကနီၤတဂၤဝဲသု, ဟဲက့ၤကးလၢဖုတကုာ်န့ၣ်, ဖုတကုာ်တၢ်ဧၢ လံၤဖိ အမ့ၢ်လီၤ ဖုတဲ, တၢ်လၢနဲဒၣ်ဒုးယဆိကမိၣ်န့ၣ် နကမ့ၢ်ပှၤကူပှၤကညီလၢပှၤဂ့ၤပှၤဝါ လၢပှၤသူၣ်ကံၢ်သးလဲဒီတဂၤညါအဃိန့ၣ်ဒီး တၢ်လၢဟီၣ်ခိၣ်ချၢဃံန့ၣ် နမၤတၢ်ဂ့ၤန့ၣ် တၢ်ဂ့ၤကွၢ်နၤလီၤ ဖုတဲ, ဒီးယဆိကမိၣ်ဒီး တၢ်ပိာ်မုၣ်တဂၤန့ၣ်ဒုးကမ့ၢ်ဒၣ်ခူကစၢ်ပှၢ်ကစၢ် တၢ်ထံတၢ်တီကစၢ် လၢအံၤနၤကွၢ်နၤသု, ဒီးတၢ်ဂ့ၤတၢ်ဝါဒီး မၤလၢအဂ့ၤကတၢၢ်က့ၤ ဖုတဲ, ပှၤတဘျီဘျီဒီးသုသ့ၣ်န့ၣ် တၢ်တဲဝဲတၢ်နၤန့ၣ်ပှၤ နၤမံ နၤမံ မံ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 ဒၣ်ပှဲၤနၣ်ရံၣ်ပှဲၤနၣ်ဖီလဲၣ်, သ့ၣ်ညါဘၣ်သုသ့ၣ်န့ၣ်မံတီၣ် တၢ်တဲဝဲဒၣ် လီၤဘှံးလီၤတီၤက့ၤ, မံတီၣ်အဃိန့ၣ်ဒီး တဘံၣ်အဖိန့ၣ်လၢတၢ်ကပၤထံးန့ၣ် တၢ်ကလုၢ်သီၣ်နၤဧၢ, ဝဲဖုလံၤ ဝဲဖုလံၤ, ဂၢၢ်ဒီးဂၢၢ်ဒီး, ဝဲဒိၣ်ဖုပှၢ်, ဖုလံၤ, ဂၢၢ်ဒီး, အသုသ့ၣ်န့ၣ်ပှၤဂၢၢ်ဒီးန့ၣ် နဖုမၤဆၢဖုနၤ, ဖုတကုာ်န့ၣ်လီၤကမၢကမၣ်နၤဧၢ, အံၤဟ့ၣ်လီၤဂာ်ဘၣ်ယၤမံလီၤတၢ်မုၢ်ကၢၢ်ဒီး လ့ၣ်မုၢ်ဝါဒီးယၤလဲၣ်, လၢအမဲာ်ညါန့ၣ် အတၢ်အိၣ်လၢပာ်သးပှၢ်တဂၤန့ၣ် ခိၣ်သးဃံဝါဟၢၣ်သလီၤဆီဒီးဖုတကုာ်ယံၤဘၣ် နာ်က့ဒုးကပှၢ်န့ၣ် ဖုတကုာ်ဖးဒိၣ်ညါ, တဘျီန့ၣ်ဒီးဖုတကုာ်န့ၣ် ကွၢ်တၢ်ခိၣ်တၢ်ဃၢၤအ့ၣ် လီၤဂာ်ဒ်မးမုၢ်နီၢ်မၢသိးလဲၣ်, ဒီးပာ်သးပှၢ်တၢ်အ့ၣ် ယလံၤဖိသ့ၣ်, ဒိၣ်ဖုတလိၣ်သုဟးကွၢ်စူၣ်ကွၢ်ရ့ၣ်ကွၢ်တၢ် ဆိကမိၣ်ထံဆိကမိၣ်ကၢ်တၢ်ဘၣ်, သုဟဲတၢ်အံၤဘၣ်လၢ ဖုတၢ်လီၢ်တၢ်ကျဲမး, အဃိန့ၣ်ဒီးသုဟဲတၢ်တုၤလၢဖုတၢ်လီၢ်တၢ်ကျဲဒုး သုကဘၣ်လဲၤအိၣ်ကိးဖု, သုမ့ၢ်တလဲၤအိၣ်ကိးဖုဘၣ်ဒုး အတဂ့ၤဆံးဘၣ်, လဲၤအိၣ်ကိးဖု အသုသ့ၣ်တရၢန့ၣ် မၤတဘၣ်နၤ, ပှၤကွဲကွဲလီၤဒုး နဖုတကုာ်ဒုးပလၢၢ်ဘၣ်ဝဲလၢတၢ်အၢတၢ်သီအကၠိတအိၣ်က့ၤဘၣ်, အဃိန့ၣ်ဒီး ပယၢ်ထီၣ်ဝဲဒၣ် ဖုသးပှၢ်န့ၣ်ခံဒီး ဖုသးပှၢ်န့ၣ်က့ၤ ကဝဲဒၣ်က့ၤက့ၤတုၤလၢထံလီၤဆူခီၣ်ထံးန့ၣ် ဒီးတဘျီန့ၣ် ဝါ အသုသ့ၣ်န့ၣ်ပတုာ်ရီနၤ, တၢ်တဲအီၤဒီးဖု, နမ့ၢ်ပလဲၤအိၣ်ကိးနၤဒီး နထိဂီၤနခိၣ်လိၤလၢထံလီၤဆူခါန့ၣ်ဃီ မၤသးဒ်လဲၣ်. အါ တၢ်တဲအီၤဖုလံၤသ့ၣ်, ဖုဝဲဖုဟံၣ်ဖုဂီၢ်အိၣ်လၢဝၤဘးခီဟဲ, ဟါ, လၢနတၢ်နၤခီမ့ၢ်ဒ်လဲၣ်. တၢ်တဲအီၤဖုစ့ပၠးနသုတသ့ဘၣ်, လဲၤပၠးသုခံ လဲၤပၠးဖုခံဒီးသုကထံၣ်ဘၣ်လီၤ. မ့မ့ၢ်လၢဖုတကုာ်တသ့ၣ်ညါဝဲလံ. အါ ဘၣ်ဒီးတၢ်ဝဲဒုး ကဘၣ်မ့ၢ်ဒၣ်တၢ်သူတၢ်ဖိလီၤသု. လဲၤလဲၤပၠးဝဲအခံတုၤ, ကွံဖဲထံလီၤဆူဖဲန့ၣ်တကွံန့ၣ် ကွံတၢ်ပရဲဒၣ်ဘၣ်. ဒီးအသုသ့ၣ်တပိာ်ဝဲက့ၤဘၣ်, တၢ်တဲဝဲပိာ်ဝဲလၢလၢ်တဖၣ်လီၤ. အဝဲတဘျီန့ၣ်ဒီး နဖုန့ၣ်တဲအီၤကဲဖုလံၤဧၢ, သုကဘၣ်ပၠးဖုခံနီၤ. အသုသ့ၣ်န့ၣ်ပျံၤတၢ်နီၤဧၢ, အါ တၢ်တဲအီၤဖု လဲၤပၠးနခံဘူၣ်ဘၣ်လဲၣ်. အဘူၣ်ဝဲသု, ယလံၤဖိတမ့ၢ်လၢဖုကမၤအၢမၤသီသုနီတမံၤ, သုကဲပှၤဂ့ၤပှၤဝါဒီး မ့မ့ၢ်လၢဖုတကုာ်န့ၣ် တၢ်တဲအီၤကဲလံၤဖိသ့ၣ်, ဒီးတၢ်တဲအီၤဖုပကဘၣ်ပၠးနခံ ပကမၤဒ်လဲၣ် ပအိၣ်တၢ်ဂၤပှဲၤညါန့ၣ်. အါ ဘၣ်ကိၢ်ဘၣ်ဂီၤတဂ့ၤ, ဖီၣ်ဃာ်ဖုဆ့နွံအံၤ, ဖီၣ်ဃာ်မ့ၢ်ကျၢၤ, ဖုမ့ၢ်တၢ်ခိအံၤလီၤဒီးပၠးဖုခံနီၤ. တဘျီန့ၣ်ဖုသးပှၢ်တဂၤန့ၣ်တၢ်, အသုသ့ၣ်န့ၣ် ပဖီၣ်တံၢ်ဃာ်ဝဲအဆ့ကၤနွံဂၤ တဂၤတဂၤတဂၤန့ၣ် ဖုသးပှၢ်န့ၣ်ကိးကဲ, တၢ ခံ ဆၢနၤ, လၢတၢခံဆၢန့ၣ် ဖုသးပှၢ်ခးချံၣ်ဒီးညိလီၤညါလၢထံလၢန့ၣ် အဘျီ, အသုသ့ၣ်န့ၣ် ပဖီၣ်ဝဲအဆ့နွံလၢဖုသးပှၢ်ဘျိၣ်လီၤဒီး အဝဲဘျိၣ်လီၤက့ၤလီၤ. နလီၤမးဖျိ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  လၢန့ၣ်တဖၣ်လီၤန့ၣ် ထံၣ်လၢဝဲထံခိၣ်နိကျါနီတဘျီဝဲလီၤပၢ တၢ်လီၤက့ၤဝဲလၢန့ၣ်တဖၣ် တၢ်ပှၤဟီၣ်ခိၣ်ကပံာ်ဝဲကနး တၢ်ကျဲမုၢ်ပှၢ်သံဝဲတဘိန့ၣ်, တမ့ၢ်လၢသရၣ်တဂၤန့ၣ်ဒုး အီပီရီၣ်ခိၣ်ခံဝ့ၤဝီၤ တၢ်ဟံၣ်ဟူးပျၢ်ထီလၢာ်ကၠီပျီ, ဖုတကုာ်ဃီဒုးဆိကမိၣ်တၢ်လၢ အသးပူၤကလၤကျီမံသံထီမံဧၢ နတၢ်အံၤနၢ်ဟူဘၣ်လၢဖိသၣ်ခါ, တၢ်သူအလီၢ်တၢ်ပှၤအလီၢ်, ဟဲဘၣ်ဒီး ကစၢ်ဟဲတုၤညါမးနီၤ ပှၤပှၤပှၤ ကစၢ်ဒုးသးခုဝဲဒိၣ်ကတၢၢ်, တဘျီန့ၣ် ပှၤဖုသးပှၢ်န့ၣ်နံၤဒီးကမူၣ်ကမူၣ်နၤကဲ, လံၤဖိသ့ၣ် ပှီၤဖိသ့ၣ် ဒီပုၢ်သ့ၣ်လဲၤအိၣ်ကိးယၤ အဃိန့ၣ်ဒီး ပကမၤလၢအဂ့ၤကတၢၢ်လီၤ. ဘၣ်မနုၤဃိလဲၣ် သုတရဲၣ်သုမ့ၢ်ပှၤဂ့ၤပှၤဝါ ပကဘုၣ်အီၣ်ဘုၣ်အီသုဒီးမ့ၢ်ဒီးထံကၠၢ်ကၠၢ်နၤလီၤ. ပျဲထီၣ်ဝဲဖုသးပှၢ်တနၤခံဒီးလဲၤ လဲၤလဲၤတဘျီဖိဒီးတိၢ်ဝဲလၢဖုသးပှၢ်န့ၣ်တဝီန့ၣ်, ပှၤတိၢ်ဝဲလၢဖုသးပှၢ်တဝီန့ၣ် ဟံၣ်ခိၣ်ဒုး အိၣ်ညါမးက့ၤ နတဘျုးလၢအဖျၢၣ်ထီၣ်ဘးလၢ 20 20 ဘျဲၣ်ညါက့ၤ နလဲၤဝဲတုၤန့ၣ်ပှၤဒူဖိတဝီဖိဖဲန့ၣ် ပှၤကူပှၤကညီဖဲန့ၣ် ကူဝဲကၤဝဲဒၣ်န့ၣ်, ဆ့န့ၣ်မ့မ့ၢ်လၢဆ့မိၢ်န့ၣ် ကဲဝဲဆ့မိၢ်ဝါ, မ့မ့ၢ်လၢကဲဝဲဆ့ပျိၢ်န့ၣ် ဆ့ပျိၢ်ဝါလီၤ. ကူတၢ်ကၤတၢ်ဝါလဲၤလဲၤလီၤ. ဘုၣ်ထိၣ်ဖီၣ်ဆီ ဒ်သိးမၤပှၤကညီပှၤဒူလၢၢ်ခိၣ်အသိးန့ၣ်, ဖုတကုာ်ဃီကွၢ်တၢ်ယၤခီ ယၤခီ ပှၤပှၤပှၤတၢ်တဲ လံၤဖိသ့ၣ်ပှီၤဖိသ့ၣ်ဧၢ, တၢ်တဲပှၤဒိၣ်ဖု, အဃိန့ၣ်ဒီးလဲၤအိၣ်ဘှံးအိၣ်သါလၢယဟံၣ်ဃီ, ပှၤဖုသးပှၢ်န့ၣ် က့ၤတုၤဝဲလၢဟံၣ်လၢဃီန့ၣ် ပှၤဟံၣ်ပူၤဒုးဖးလဲၢ်ကံသးလၢပူၤန့ၣ်, တဘျီန့ၣ် ပှၤဖုသးပှၢ်န့ၣ် အိၣ်ဒီးအဖိခွါတဂၤဒီး, အဖိခွါန့ၣ်တၢ်တဲဝဲပှၤ ဒိၣ်ပိာ်ခွါဘၣ်ဒုၣ်ဘၣ်ဒ့ထီၣ်ထီၣ်မီၢ်မီၢ်က့ၤလီၤ. ထံၣ်ဝဲပှၤတမှံဟဲက့ၤဒီးအပၢ်န့ၣ်န့ၣ် နကတဲာ်ကတီၤဝဲသ့ၣ်ဘ့ၣ်ညါသူၣ်ဒၣ်ထၢၣ်ထံခုၣ်နိဆှံန့ၣ်, ဝံၤတဘျီန့ၣ်န့ၣ် နသုသ့ၣ်န့ၣ် ပက့ၤဝဲတုၤလၢဖုသးပှၢ်န့ၣ်အဒၢးန့ၣ် ပှၤဖုသးပှၢ်န့ၣ် ကဲဝဲပှၤဟံၣ်ခိၣ် ပှၤတဝီသးပှၢ်ကၢ်န့ၣ်, ပှၤဒူဖိတဝီဖိပဟဲကွၢ်မၤအီၣ်ဂၤ, ဂၤဂၤန့ၣ်ဟဲကွၢ်န့ၣ်ပှဲၤမးဒီးတၢ်မဲာ်မုာ်နါဆၢန့ၣ် နသုသ့ၣ်န့ၣ်ကွၢ်ဖု ဘၣ်ဒီးဖုသးပှၢ်ဒုးဟဲက့ၤကွဲမးလၢ ပှၤဃုဂၤဒုးဘၣ်ဒီးပှၤဂ့ၤပှၤဝါလီၤတံၢ်လီၤဆဲးလီၤ. တဘျီန့ၣ်ဖုသးပှၢ်န့ၣ်တဲဒၣ်ဝဲ ကဲ ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်ဧၢ, ကတဲာ်ကတီၤတၢ်အီၣ်တၢ်အီ, ကတဲာ်ကတီၤတၢ် ဒီးထံဆှံနိဆှံထံချံၣ်နိဆၢန့ၣ် ကတဲာ်ကတီၤဒီး အအံၤန့ၣ်မုၢ်ဘၣ်လီၤအံၤန့ၣ် ပာ်ခိၣ်ပာ်နမှံ ကအီၣ်သကိးမ့ၢ်ဒီးပှၤ နအၢဒီး ဒ်ဖိဖိလံၤကတဲာ်ကတီၤဒီးတၢ်ဃဲ ဃဲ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 လၢလၢထီၣ်ကၢ်နးတဘျီန့ၣ် နကနၣ်မုၢ်ဘၣ်လီၤန့ၣ် ပအီၣ်သကိးဃီဝဲမ့ၢ်န့ၣ်တၢ် မ့ၢ်တရၢန့ၣ် တနၢမူနၢဆီဃံးလီၤန့ၣ် အီၣ်မ့ၢ်ဒီးတၢ်ဒိးတၢ်လၢ်ယိယိလီၤ တၢ်သူတၢ်သၣ်လီၤ. တၢ်ဖံးတၢ်ညၣ်တအီၣ်ဘၣ်, သံၣ်ဖိတအိၣ်ဘၣ်, သံၣ်သ့ၣ်တအိၣ်ဘၣ်, အိၣ်ဒၣ်ထဲန့ၣ် တၢ်အီၣ်ယိယိဖိလီၤသုသ့ၣ်န့ၣ် အီၣ်မ့ၢ်အီၣ်သကိးဝံၤတဘျီန့ၣ် တဲသကိးနၤ ဖုသးပှၢ်တဲအီၤ ကဲလံၤဖိပှီၤဖိသ့ၣ်ဧၢ, တၢ်တဲအီၤဒိၣ်ဖု သုဟဲလၢပဒူပတဝီန့ၣ် ပှၤမ့ၢ်ကးသုတၢ်တမံၤဂ့ၤတမံၤဂ့ၤန့ၣ် တဲတၢ်မ့ၢ်တၢ်တီ တဘၣ်အီၣ်လံာ်အီလီတၢ်တဂ့ၤ. တၢ်တဲပတဲတၢ်မ့ၢ်တၢ်တီဝဲ, တဘျီန့ၣ် အသုသ့ၣ်ဃုဂၤန့ၣ် ပှၤကိးမံအီၤလၢအံၤဒၢးလၢန့ၣ်ဒၢးန့ၣ် ပှၤတဲတၢ်ဒီးန့ၣ် တဲတသ့လၢၤဘၣ်. ပှၤကးအီၤတၢ်န့ၣ် အသုသ့ၣ်န့ၣ် ပတဲမးဝဲထဲန့ၣ် တၢ်မ့ၢ်တၢ်တီန့ၣ် ဖျါ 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 ဖျါန့ၣ် မ့မ့ၢ်လၢဖုတကုာ်န့ၣ် မံဝဲလၢဖုသးပှၢ်န့ၣ်ဒၢးန့ၣ်, ဖုတကုာ်ခီဒ်နာ်ဝဲဘူးလီၤမး, ပှၤကဲဝဲဒၣ် ပှၤကဒၢမုၢ်တဝီ, ပှၤသူပှၤပှၤတဝီ, တၢ်ဒုးထံၣ်အီၤတၢ်ဟဲကိးဒီး လဲၤအိၣ်ကိးဝဲတုၤယလီၤ. တဘျီဘျီန့ၣ်တဲတသ့လၢၤဘၣ်. မ့မ့ၢ်လၢအသုသ့ၣ်ဃုဂၤန့ၣ် ပှၤနမ့ၢ်တိလီၤတီၤဒီးပှၤမုၣ်ကနီၤ ပှၤဖိသၣ်ခွါတၢ်မုၣ်ကနီၤတရၢန့ၣ် ဒိၣ်တၢ်ဂ့ၤတၢ်နၤ, အသုသ့ၣ်န့ၣ် တၢ်အဲၣ်တၢ်ကွံန့ၣ် ကတၢၢ်ထီၣ်မးလၢအသးပူၤက့ၤလီၤ. ဘၣ်ဆၣ်သနာ်က့န့ၣ်ဒီး တၢ်တဲဝဲဒၣ်အသုသ့ၣ်န့ၣ် တအဲၣ်ဝဲနီတဂၤက့ၤဘၣ်, တကးဝဲက့ၤဘၣ်. ဘၣ်ဒီးမ့ၢ်ကးဝဲဒ်အတၢ်ကအဲၣ်အသုသ့ၣ်တဂၤဂၤသုနီၤ, တၢ်ပှၤဒီဟံၣ်ဒီဃီညါဒီး မ့ၢ်ဒၣ်လၢဖုတကုာ်န့ၣ် အဝဲတဲသကိးဒီးဖုသးပှၢ်လၢ မုၢ် အဝဲမုၢ်ခံလီၤလံၤလံၤန့ၣ် တဲသကိးန့ၣ် ပှၤဖုသးပှၢ်န့ၣ် ကွၢ်မဲာ်နံၤယၤခီ ယၤခီဖုသးပှၢ်တဲအီၤ ပှၤဒိၣ်ဖုပှၢ် တၢ်လၢနၤအံၤဒုန့ၣ် နမ့ၢ်ဒၣ်ပှၤကညီလၢပှၤဂ့ၤပှၤဝါတဂၤလီၤ. နအီၣ်ခူအီၣ်ပှၢ် နကတီၤဒ့ၣ် နကတီၤညၣ် နကတီၤဆၣ်ဖိကီၢ်ဖိ နတမၤနါစံာ်နါကၠိတၢ်ဘၣ်. တၢ်ကွၢ်နခီၣ်ခါန့ၣ် ဃဲဃဲဃဲလံန့ၣ် ဟဲလီၤလၢခူပူၤပှၢ်ပူၤန့ၣ် နတုၤလၢယတၢ်လီၢ်တၢ်ကျဲလီၤဒု နဟဲအိၣ်ဘှံးအိၣ်သါနၤဒီးယၤဖဲအံၤ နတစိၤတလီၤမး. ဖုတကုာ်တဲအီၤ အိၣ်ဘှံးအိၣ်သါဒုသ့လီၤမး တၢ်တဲအီၤဒိၣ်ဖုပှၢ် ဒီးတၢ်တဂၤအံၤနဖိခွါဟီဧါ. တၢ်တဲအီၤမ့ၢ် တၢ်တဲအီၤယဖိခွါ ပှၤဝဲန့ၣ်ယဖိခွါ ယဖိခွါန့ၣ်အိၣ်ဒၣ်တဂၤလီၤ ယမါတအိၣ်ဘၣ်ယဲဒၣ်န့ၣ်. တဖုတကုာ်န့ၣ် တကးဝဲလၢအဂ့ၢ်အကျိၤလၢၤက့ၤဘၣ် တၢ်တမ့ၢ်အတၢ်ဂ့ၢ်တၢ်ကျိၤဒီး တဘျီန့ၣ်တဲတသ့လၢၤဘၣ်. နမ့မ့ၢ်လၢအဖိခွါတဂၤန့ၣ် ပှၤတၢ်ပာ်လံာ်ပာ်ကဲအိၣ်ရၤမးနၤဧၢ ဟဲဆ့ၣ်နီၤလၢဖုတကုာ်ကပၤန့ၣ်တၢ် မ့ၢ်ဖုတကုာ်န့ၣ် ဘၣ်သးအီၣ်သဘျုးလၢတၢ်ခါညါသ့ၣ်ညါဘၣ်နၤ ပပာ်လီၤန့ၢ်ဝဲအဲၣ်မုၢ်အဲၣ်ခိၣ်တၢ်ဃဲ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 ဒီးသဲသးသဘျးန့ၣ် သုသ့ၣ်န့ၣ်တဲသကိးနၤ ဖုတကုာ်တဲအီၤ နတဲလီၤတံၢ်တသ့ဘၣ် တၢ်တဲအီၤဒိၣ်ဖုပှၢ် ယဆိကမိၣ်ထီၣ်လၢယသးပူၤလိၤလိၤဒု ယဆိကမိၣ်ဒု ခံသီဒီးသၢသီဒု ယအိၣ်သ့လီၤမး. အါန့ၢ်အန့ၣ်ဒု ဘၣ်သ့ၣ်သ့ၣ်အိၣ်တသ့လၢၤဘၣ်. ဖိဒံဖိသၣ်တရၢန့ၣ် အဲၣ်ဒိးဟးဝးဝဲဒၣ်တၢ်လီၢ်တၢ်ကျဲဒီး ယကဘၣ်လဲၤစၢၤဒီးဒံး ဒ်သိးလၢပှၢ်ကစၢ်ဆိးဃီၤပှၤလၢပဟဲဘၣ်လၢ အဝဲတဘျီလၢဖုလံၤခံန့ၣ်ခံဂၤန့ၣ် အတွံၢ်တရူးဝဲထီၣ်ဖးတရံးလၢခါန့ၣ်တဒုန့ၣ်, အဃိန့ၣ်ဒီး မၤကမၣ်ဝဲပှၢ်တၢ်သိၣ်တၢ်သီဒီး ပှၤကစၢ်န့ၣ်ဆိးဃီၤပှၤဒ်သိးမးလၢ ပတၢ်လဲၤကျဲဆူညါန့ၣ် ပကျဲန့ၣ်ကယံၤထီၣ်, အအံၤန့ၣ် ပဟဲတၢ်အံၤန့ၣ် မ့ၢ်ပှဲၤနွံပှဲၤလါလံဒီးတယၤတဘၣ်လၢၤဘၣ်. နဆိကမိၣ်ဒ်တမ့ၢ်လၢအါလါဒ်ယဲၢ်ဘၣ်လဲၣ်, ဖုသးပှၢ်န့ၣ်နီၤ တၢ်ခါန့ၣ်ဒုးတဲလီၤတံၢ်နၤတသ့ဘၣ်. အိၣ်ဒၣ်လၢနကစၢ်တၢ်ဘူၣ်တၢ်ဝံဒီး ဖိနလံၤရၢန့ၣ်အတၢ်ဘူၣ်တၢ်ဝံလီၤ. မ့မ့ၢ်ဝဲဒၣ်လၢပှၤန့ၣ် ပအိၣ်တၢ်လီၢ်တၢ်ကျဲန့ၣ် အါဒၣ်လၢတၢ်မုာ်တၢ်ခုၣ်တၢ်အဲၣ်တၢ်ကွံလၢလီၤ. ပှၤကူပှၤကညီဒီး တမ့ၢ်လၢပဆိၣ်အၢဆိၣ်သီနီတဂၤက့ဘၣ်. ပှၤသးပှၢ်တဲဝဲဒၣ်ဆိၣ်ပှၤဘၣ်က့ၤကစၢ် တဘျီဒီး ဖုတကုာ်နၤဝဲအိၣ်ဝဲဒၣ်ဒီးဖုသးပှၢ်န့ၣ် တနံၤဝံၤတနံၤ တသီဝံၤတသီနၤ, ပှၤမံအိၣ်သကိးဝဲဖုသးပှၢ်ဒ်အံၤအဖိဖိလံန့ၣ် ထီၣ်ဘးဖဲန့ၣ်သၢသီ, ထီၣ်ဘးဖဲန့ၣ်သၢသီတဘျီန့ၣ် ဖုတကုာ်န့ၣ် တဲအီၤ, နဒိၣ်ဖုဘၣ်ဒီးတဘျီညါဒုး ဘၣ်က့ၤစ့ၢ်လီၤ. ဒီးတၢ်တဲအီၤတၢ်နဟဲအိၣ်ဒီးပှၤထီၣ်ဘးသၢသီညါဒုးဘၣ်က့ၤကလီယၢၤ. ကဲဖိခွါ, တမံၤဂ့ၤတမံၤဂ့ၤန့ၣ် အအံၤန့ၣ်ခဲဂီၤန့ၣ် လဲၤဆှၢက့ၤနဖုန့ၣ်အီၤ နၢ်ဟူဧါပၢ်တဲ, လဲၤဆှၢက့ၤနဖုလၢတၢ်လီၢ်ဝဲန့ၣ်ဝဲန့ၣ်လၢထံလီၢ်ဆူတခါန့ၣ်အခီၣ်ထံးန့ၣ်, လဲၤဆှၢအီၤဂ့ၤဂ့ၤဘၣ်ဘၣ်အီၤ, သုတဒုးဘၣ်တၢ်ကီတၢ်ခဲနီတဂၤတဂ့ၤ. တၢ်တဲအီၤပၢ်ကစၢ်, ဒ်နမၤလီၤထွဲယၤအသိးဒုး ယကဘၣ်မၤလၢပှဲၤဝဲသၢ. တဘျီန့ၣ်တၢ်တနၤန့ၣ်န့ၣ် ဖုတကုာ်န့ၣ် အလံၤအပှီၤတရၢန့ၣ်တၢ် အီၣ်ဆၣ်ဝံၤ ဘီၣ်ဒီးမါဖးဒိၣ်ညါန့ၣ် တၢ်တသီခံသီသၢသီန့ၣ် ဟဲက့ၤမံဖိဝဲလၢ ဖုသးပှၢ်ဒၢးဒီးထၢၣ်ဒီးမိၢ်, မ့မ့ၢ်လၢတၢ်ဖံးတၢ်ညၣ်ဃ့တရၢန့ၣ် တၢ်တဲဝဲပှၤသုသ့ၣ်ကစၢ်ဒၣ်ဝဲအီၣ်ဒၣ်ဝဲလီၤ. ပှၤတအီၣ်အတၢ်နီတဂၤဘၣ်. တၢ်ဟဲအိၣ်ဝဲတၢ်ခံသီသၢသီန့ၣ် ပှၤအီၣ်လဲၤကူၣ်လီၤဘျီဒီးအတၢ်လၢာ်ညီက့ၤ တဘျီန့ၣ်ဒီး အိၣ်မံဝဲလၢမုၢ်နၤခီ, တုၤလၢမုၢ်နၤခီန့ၣ် အသုသ့ၣ်မံဝဲလၢမံန့ၣ် မုၢ်ဝါထီၣ်န့ၣ် ပဂၢၢ်ထၢၣ်မၤအီၣ်မၤအီဘိၣ်ထီၣ်မ့ၢ်ဖဲန့ၣ်ဂၤဘိၣ်ဂၤဘိၣ်န့ၣ်, ဖုသးပှၢ်န့ၣ် ဖိခွါတဲကဲဖုဧၢ, ဝံထီၣ်သုထၢၣ်သုမိၢ်, သုကျိၣ်သုဝး သုတၢ်လီၢ်တၢ်ကျဲ, သုတၢ်ဖိတၢ်လံၤဒီး ပ့ၤယၤဒီးယခံ, သုသ့ၣ်န့ၣ် ပဝံထီၣ်ဝဲကျိဖိဝးဖိထၢၣ်ဖိမိၢ်ဖိဒီးချံၣ်ဖိပျၢ်ဖိဝံၤန့ၣ် နပျၢ်ထီၣ်ဒၣ်ဖုသးပှၢ်ခံန့ၣ်, ဖုသးပှၢ်ဖိခွါန့ၣ်ခံန့ၣ်, ကွၢ်ပာ်ကွၢ်ထွဲအခံဒီးပှၤနံၤဝဲကမူၤကမူၤနၤ, သုသ့ၣ်န့ၣ် တၢ်တဲဝဲ ကွၢ်ထွဲလိာ်သးဒီး တဲလီၤဝဲသးဟဲအိၣ်ကိးလိာ်သးလၢခံသၢ, တဘျီန့ၣ်ဒီး ဖုသးပှၢ်ဖိခွါန့ၣ် က့ၤထီၣ်လၢပှၢ်ပူၤလၢအပၢ်ဟဲက့ၤလီၤဝဲတပၤန့ၣ် က့ၤဝဲတဘ့ၣ်အဖိန့ၣ် တၢ်တဲဝဲပှၤ နတုၤမးလၢဟီၣ်ကွံခိၣ်ဖဲန့ၣ်တတီၤ, ဟီၣ်ကွံခိၣ်တတီၤန့ၣ် ကဲဝဲထံလီၤဆူအလီၢ်ယံၤလီၤ. ကဲ မၠိလီၤပိာ်ယဟံၣ်နီၤ ဖီၣ်ယဆ့နွံ, တၢ်သုသ့ၣ်န့ၣ် မၤဘၣ်ဝဲတဘျီလံဘျီဒီး အသးဒူကဲနၤ, တဘျီဃီန့ၣ် တၢခံသၢန့ၣ် ပတခွဲလီၤဝဲအဘျီဝံၤန့ၣ် ပဖျိထီၣ်က့ၤဝဲလၢနပၤန့ၣ် နထံလီၤဆူအခီၣ်ထံးဝဲတဘျီဃီန့ၣ် အသုသ့ၣ်န့ၣ်လီၤကမၢကမၣ်နၤ လီၤဆီဒၣ်တၢ်လၢသရၣ်ဖိဂၤနၤ, အဝဲဆိကမိၣ်ဝဲလၢအသးပူၤ, လၢပလဲၤဖုလီၤခါ ပတဖျိထီၣ်လၢအဝဲပာ်ပတထံၣ်ထံလီၤဆူဒီး ဟဲက့ၤထံၣ်လၢထံလီၤဆူခါအတယၤဘၣ်ဘၣ်လဲၣ်, ဒီးအဝဲတကးဝဲဒံးဘၣ်, ဆိကမိၣ်ဝဲကကးဝဲဖုတကုာ်လၢခံမး, တဘျီန့ၣ် တၢ်ပိာ်ခွါဖိတဂၤန့ၣ် နတဲအီၤကဲဖုဧၢ, ခွါသ့ၣ်ပုၢ်ဒ့, ဒီးသုတၢ်လဲၤကျဲခါဆူညါန့ၣ် မ်သုကဘၣ်တၢ်မုာ်, ဒီးမၤလၢတၢ်ဂ့ၤတၢ်ဝါတကပၤ, တၢ်ဂ့ၤတၢ်ဝါန့ၣ် ကအံးသုကွၢ်သုလီၤ. တၢ်ထုကဖၣ်သးကမဲန့ၢ်အီၤတၢ်ဝံၤန့ၣ်, တၢ်တဲဝဲလၢတဖျးမဲာ်အတီၢ်ပူၤန့ၣ်, တၢ်ပိာ်ခွါတဂၤန့ၣ်လီၤမၢ်နီၤ, ပှၤတုၤလၢတၢ်ပိာ်ခွါန့ၣ်လီၤမၢ်န့ၣ် အသုသ့ၣ်န့ၣ်ကသါညါ ဝ့ၢ်ဖု, ဟံး လဲၤတၢ်ခါကၢ်လီၤ, လဲၤတၢ်ခါကၢ်လဲၤကၢ်လီၤသ့ၣ်ညါဘၣ်တၢ်တဲအီၤဖုလံဧၢ, ပလဲၤတၢ်န့ၣ် အကဲဝဲဒၣ်ပှၤကဒၢမုၢ်တဝီနၤဧၢ, ပှၤသူပှၤဖိအိၣ်အလီၢ်, ဟါ, ပှၤကဒၢမုၢ်တဝီပှၤသူပှၤဖိအိၣ်အလီၢ်, ဒီးပှၤတရၢန့ၣ်ကဲဝဲပှၤသူပှၤဖိန့ၣ်, ဒီးတၢ်တဲအီၤယလံၤဖိအကဲဝဲပှၤသူပှၤဖိဝဲ ထံကျါထံကျါနဖးအုလီၤ, ကဲဝဲလၢခူပူၤပှၢ်ပူၤလၢဟံၣ်ပူၤဃီပူၤနီတဘျီဝဲလီၤ ထံကျါနဖုလီၤအိၣ်ဝဲလၢထံလာ်န့ၣ် ဆိကမိၣ်မ့ၢ်ထံ, မ့ၢ်ဒီး, တဘျီန့ၣ်အသုသ့ၣ်တတဲပိာ်တဲအါဘၣ်, ကဲဖုလံ, မ့ၢ်ပဟဲတၢ်အံၤ မ့ၢ်ပှဲၤနံၤပှဲၤသီတယၤတဘၣ်လၢၤဘၣ် ပအိၣ်ဘှံးအိၣ်သါ, အတၢ်ဖံးတၢ်ညၣ်လီၤစှၤလံ တၢ်တဲအီၤဖုတဲ, ဆူညါပမ့ၢ်လဲၤဒုးဘၣ်ဒီးသုကဘၣ်ယၤဒီးဟီၣ်ထိၣ်ဂံၢ်ဆီမံၤတၢ်ဟိနီၤတဒုခံဒုဒီး, တၢ်တဲအီၤဘၣ်နီတမံၤဘၣ်ဖု, တဘျီန့ၣ်အသုသ့ၣ်န့ၣ်, တၢ်ဟဲက့ၤတၢ်န့ၣ်ဘၣ်လၢမုၢ်ဟဲထီၣ်ယၤန့ၣ် တၢ်ချ့လီၤ ဟဲက့ၤတၢ်န့ၣ်, တဘျီန့ၣ်န့ၣ်, အသုသ့ၣ်န့ၣ် ပအိၣ်ဘှံးအိၣ်သါဝဲတတီၤဖိဝံၤန့ၣ်, ဒီးမ့ၢ်ဘိၣ်ဂၤဘိၣ်ဂၤဘိၣ်န့ၣ်, အသုသ့ၣ်န့ၣ်ထွဲဒီးခီဒီး, လဲၤကဒီးဝဲဆူညါန့ၣ်လီၤ. အဃိနီၤ ကဲနီၤ ဒီပုၢ်ဒီဝဲၢ်သ့ၣ်, ပှၤကနၣ်တၢ်ဖိသ့ၣ်တဖၣ်, မိၤဆိဖးဒိၣ်ဖုတကုာ်, မိၤဆိဖးဒိၣ်ဖုတကုာ်, အကူာ်ယဲၢ်ကူာ်တကူာ်အံၤကတၢၢ်ဝဲဒၣ်ဖဲလီၤ. အဃိန့ၣ်ဒီး မ့ၢ်ဘၣ်ဃးလၢတၢ်ကူာ်ယဲၢ်ကူာ်တကူာ်အံၤန့ၣ်မ့ၢ်အမုာ်ဧါ, တမုာ်ဧါဒုးတဲလီၤတံၢ်တသ့ဘၣ်, အိၣ်ဒၣ်လၢပှၤကနၣ်တၢ်ဖိအစုပူၤလီၤ. တဒုးတယၤတထိတကျီတထဲန့ၣ်ညါဘၣ်. ဘၣ်ဆၣ်သနာ်က့ဒီး ပမ့ၢ်ကနၣ်အီၤတဖျၢၣ်တဖျၢၣ်ဒုး, လၢယဂီၢ်ဒုးယကနၣ်မုာ်, ဖဲန့ၣ်အီၤမ့ၢ်အီၤထံဝံၣ်, အဃိန့ၣ်ဒီး စံးဘျုးဘၣ်ပှၤကနၣ်တၢ်ဖိကိးဒံကိးဂၤဒဲး လၢသုကနၣ်ဘၣ်တၢ်တဲဒီးဟ့ၣ်ဂံၢ်ဘါ, မ်နသုကမၤန့ၢ်အီၤကဲ ပူၤဒုၣ်ပူၤဒါအိၣ်ဆူၣ်အိၣ်ချ့ဘၣ်မုာ်သးဖှံ, ယတဲတၢ်မ့ၢ်လီၤတိၢ်လီၤတဲာ်, ကမူၤကမၣ်တလၢကၠီပှၢ်မ့ၢ်အိၣ်ဒီး ဝံသးစူၤလီၤနီၤ. အဃိန့ၣ်ဒီး ပတၢ်ဆၢကတီၢ်မ့ၢ်ဒၣ်ပှဲၤလံ, တၢ်ဂ့ၢ်တၢ်ကျိၤလၢအဂုၤအဂၤဒုး တအိၣ်နီတမံၤက့ၤဘၣ်. အဃိန့ၣ်ဒီး မ်နသုကမၤန့ၢ်အီၤကဲအဝဲန့ၣ်မ့ၢ် စီၤ Karen Story အတၢ်ဆၢဂ့ၤဆၢဝါဘၣ်နသုလၢမုၢ်တကတီၢ်နၣ်ရံၣ်အံၤန့ၣ်လီၤ. တၢ်ဘျုးလီၤနီၤ.